ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၤဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါဒုးဒီး ပဟဲတိၢ်လီၤကဒါဒီးပသးလံနီၤ. တဟါဒုးကဟဲတဲနဲၣ်ကဒါကဒီးတၢ်တဲလီၤပျံၤဖိဒီးလၢသီတဖျၢၣ်ဒီးတၢ်တဲဖိတဖျၢၣ်ဒုး အဝဲကဲအသးနီၢ်ကီၢ်ယလီၤနီၤ. အဃိန့ၣ်တခီဒုးဒီးတၢ်တဲဖိတဖျၢၣ်ဒုး မုာ်ဂ့ၤတမုာ်ဂ့ၤ လီၤပျံၤဂ့ၤတလီၤပျံၤဂ့ၤဒုး ပဒိကနၣ်သကိးဝဲတထံၣ်နၤ. ခဲဒုးဒီးပကလဲၤညီလၢတၢ်တဲဖိတဖျၢၣ်လီၤနီၤ. တၢ်တဲဝဲဒၣ်ဒုးလၢတဘျီခါနီၤ, အပူၤဝဲဒုး အနံၣ်ဒုးကအိၣ်ဖဲအဆံတလီၤနီၤ. ဒီးဖဲန့ၣ်ဆၢကတီၢ်န့ၣ်ဒုးဒီး သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်န့ၣ်ဟီဒုးဒီး တမ့ၢ်လၢဝ့ၢ်တကပၤယဘၣ်, ကဲဒၣ်လၢဒ်သိး ပှၤကညီကစၢၢ်ခိၣ်သဝီန့ၣ်သုနီၤ. တၢ်တဲအပူၤန့ၣ်ဒုး ဘၣ်မနုၤအဃိလဲၣ်န့ၣ် တၢ်လၢသဝီတဖျၢၣ်န့ၣ်တခီဒုးဒီး တၢ်ဒုၣ်တၢ်ထူအါဝဲက့နီၤ. ဒီးဖဲသဝီတဖျၢၣ်န့ၣ်အပူၤန့ၣ်တခီဒုးဒီး အိၣ်ဝဲဒၣ်လီၤတၢ်ဖုပှၢ်တဂၤက့လီၤနီၤ. တၢ်ပိာ်ခွါတဂၤန့ၣ်သုနီၤ. ဖဲန့ၣ်ဆၢကတီၢ်န့ၣ်ဒုးဒီး အဝဲဒုး ဖိသၣ်ခွါဒံးလီၤနီၤ. တၢ်ပိာ်ခွါတဂၤန့ၣ်ဒုး ဒီးတကးဒံးဘၣ်န့ၣ်ဒုးဒီး အဝဲလီၤမၤတၢ်လၢဝ့ၢ်ပူၤနီၤ. လဲၤမၤတၢ်လၢဝ့ၢ်ပူၤတပၤလီၤဒုးဒီး အတၢ်န့ၣ်ဒုးဒီး ထံၣ်ဝဲဒၣ်လီၤ အဖိသၣ်မုၣ်လီၤဒုး ဒ်သိးထံၣ်အသးပှၤမုၣ်ကနီၤန့ၣ်သုနီၤ. ဃ့ကအဲၣ်လိာ်သးအဲၣ်လိာ်သးလီၤဒုးဒီး အဝဲဟံးဝဲဒၣ်န့ၣ်, ဟံးဝဲတဘျီဃီလီၤဒုးဒီး အဝဲကွဲဟဲက့ၤဝဲဒၣ်လၢအသဝီန့ၣ်သုနီၤ. ကွဲဟဲက့ၤဝဲဒၣ်လၢအသဝီလီၤဒုးဒီး မ့မ့ၢ်လၢအမါတခီဒုး တၢ်အဝဲဒုး ဒ်သိးအိၣ်လံၤအိၣ်လီၤလၢဝ့ၢ်လီၤဒုးဒီး ဟဲထီၣ်ဝဲဒၣ်လၢပှၤကညီကစၢၢ်ခိၣ်သဝီလီၤဒုး နသ့ၣ်ညါတၢ်လီၤ. ဖံးတသ့မၤတသ့ဒိၣ်ဒိၣ်ယ့ၢ်ဘၣ်. သနာ်က့တခီဒုးဒီး ဖဲန့ၣ်ဆၢကတီၢ်လီၤဒုး အမါန့ၣ်ဒုးဒီး အဝဲဒုးဟဲပိာ်ဝဲဒၣ်အဝၤခံန့ၣ်ဒုး တယံာ်တမီၢ်ယ့ၢ်ဘၣ်နၤဧၢ, အဝဲဒၢထီၣ်က့လီၤနီၤ. အဝဲဒၢထီၣ်လီၤဒုးဒီး တၢ်န့ၣ်ဒုးတယံာ်ဘၣ်လီၤဒုးဒီး အဖိန့ၣ်အိၣ်ဝဲဒၣ်နီၤ. အဖိန့ၣ်အိၣ်ဒီးအိၣ်ဝဲဒၣ်လၢပိာ်ခွါဖိဒီးက့လီၤနီၤ. မ့မ့ၢ်လၢအဝၤတခီဒုး ဒ်သိးအဝၤတဂၤမူဒါအသိးန့ၣ်ဒုးဒီး အဝဲမၤလၢပှဲၤန့ၢ်ဝဲဒၣ်အမါယ့လီၤ. ဒီးတကးဒံးဘၣ်န့ၣ်ဒုးဒီး အဝဲလုၢ်အီၣ်ဝဲဒၣ်အမါန့ၣ်ဒုး လၢလၢပှဲၤပှဲၤနီၤ. ဘၣ်မၤတၢ်န့ၣ်ဒုး ဒ်သိးနးနးကျံၤကျံၤဒၣ်လဲာ်န့ၣ်ဒုးဒီး အဝဲမၤလုၢ်အီၣ်အမါလီၤ. တအ့ကိၤတအ့နံၤဝဲက့ဘၣ်နၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢအမါတခီဒုး အဝဲဒုးကွၢ်ဝဲဒၣ်အဝၤန့ၣ်သုနီၤ, လီၤသူၣ်ကညီၤသးကညီၤက့. ဘၣ်မနုၤအဃိလဲၣ်န့ၣ် မ့ၢ်ဘၣ်ဖဲအီသံးဖဲအီဃုာ်သ့ၣ်မနုၤန့ၣ် အဝဲဒုး အဝၤန့ၣ်ဒုးဒီး ဘၣ်လဲၤကုာ်ဝဲလဲၤကိၢ်ယလီၤနၤ. ဒီးတခါဒံးဘၣ်န့ၣ်ဒုးဒီး တုၤမ့ၢ်လၢပှၤမ့ၢ်ငါဝဲဒၣ် ဒ်သိးတနံၤဂီၢ်တနံၤဂီၢ်န့ၣ်သုနီၤ, ပှၤမ့ၢ်ဟ့ၣ်ဒုးက့န့ၣ်, ဒီးအဝဲပှၤမ့ၢ်မၢလဲၤကိးသ့ၣ်ဒီးဘၣ်လဲၤကိးလီၤ. ပှၤမ့ၢ်မၢလဲၤကျီပျီန့ၢ်ဝဲဒၣ်ပှၤဟီၣ်ခိၣ်လီၢ် ဒီးအဝဲဘၣ်လဲၤကျီပျီဝဲလီၤနၤ. အဝဲဘၣ်မၤဝဲတပှၢ်ပှၢ်နီၤ. မ့မ့ၢ်လၢအမါတခီဒုးဒီး အဝဲဒုးကွၢ်ဝဲဒၣ်အဝၤန့ၣ်ဒုးဒီး သူၣ်ကညီၤသးကညီၤဝဲသနာ်က့ဒုး မၤဝဲတဘၣ်ဘၣ်. တၢ်အဝၤမ့ၢ်တမၤဘၣ်ဒုး ဒ်သိး အဝဲဒုးတအီၣ်ဘၣ်အကံဘၣ်မးနီၤ. ဒီးဖဲလီၤဒုးဒီး အဝဲဒုး အိၣ်ဝဲဒၣ်လီၤဖိဆံးလၢဟံၣ်န့ၣ် အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုးဒီး မ့မ့ၢ်လၢအဝၤတခီဒုး ဒ်သိးတၢ်တဲအပိၢ်န့ၣ်ဒုး အဝဲဟးတူၢ်ငါအီၣ်က့ၤဝဲဒၣ်အမါဒ်န့ၣ်သုနီၤ. တူၢ်ငါဝဲဒၣ်အမါဒ်န့ၣ် သနာ်က့န့ၣ်ဒုး အသးဖှံဝဲဒၣ်ထီဘိလီၤ. ဒီးဖဲမ့ၢ်လဲၤမၤတဘျီလၢ်လၢ်ဟဲက့ၤဝဲဒၣ်န့ၣ်သုနီၤ, အဝဲသူၣ်ခုသးခုသူၣ်ဖှံသးဖှံမး မ့ၢ်ထံၣ်ဒီးအဖိဒီးအမါန့ၣ် တၢ်တဲအပိၢ်န့ၣ်ဒုးဒီး အဝဲအဲၣ်ဝဲဒၣ်အဟံၣ်ဖိဃီဖိတပှၢ်လီၤနၤ. သနာ်က့တခီဒီးဖဲသဝီတဖျၢၣ်န့ၣ်ပူၤလီၤနီၤ, ဒ်သိးပှၤမၤအီၣ်ဝဲဒၣ်သ့ၣ်ဖိအိၣ်ဝဲဒၣ်တဂၤက့နီၤ. ပှၤမၤအီၣ်သ့ၣ်ဖိတဂၤန့ၣ်တခီဒီး နသ့ၣ်ညါတၢ်လီၤ. ဒီးအဝဲသ့ၣ်န့ၣ် ဒ်သိးဒီတကိးတၢ်ဖုပှၢ်တဂၤန့ၣ်သိး ဒီတကိးသနာ်က့တခီဒီး အဝဲဒုး တၢ်ဖုပှၢ်လၢအဝဲမၤအီၣ်ညီနုၢ်သ့ၣ်တဂၤန့ၣ်ဒုး အဝဲမ့ၢ်ပှၤတဂၤလၢအသူၣ်က့ၣ်သးရၤလီၤ. ဒီးတၢ်တဘျီန့ၣ်ဒုးဒီး အဝဲလဲၤကိးတၢ်ဖုပှၢ်လၢအဲၣ်မါတဂၤန့ၣ်သုနီၤ. အဝဲလဲၤကိးလီၤဒီး အဝဲတဲဒၣ်ဝဲဒိၣ်ဖု ဒီးတနံၤညါအံၤဒုး ဒ်သိး ပကလဲၤမၤသ့ၣ်ယါနီၤ. ဒီးဖဲန့ၣ်လီၤဒုးဒီး တၢ်အသ့ၣ်ဒူသဝီဒီး ပှၤမၤသ့ၣ်န့ၣ်ဒုး ပှၤတအဲၣ်ယဘၣ်ဘၣ်လီၤဒုး. ဘၣ်မနုၤအဃိလဲၣ်န့ၣ် ပှၤမၤသ့ၣ်အီၤဒုး ပှၤမ့ၢ်ထံၣ်န့ၣ်ဒုး ဒ်သိးပှၤဖီၣ်နီၤ. ပှၤမ့ၢ်တဖီၣ်ဘၣ်တခီဒုးဒီး ပှၤဟ့ၣ်ဒုးဝဲတၢ်ကမၣ်ဒိၣ်ဒိၣ်မုၢ်မုၢ်လီၤ. ဒီးဖဲန့ၣ်လီၤဒုးဒီး ပှၤမ့ၢ်သ့ၣ်ညါလၢအဝဲသ့ၣ်မၤသ့ၣ်န့ၣ်ဘၣ်လီၤနီၤ. တၢ်တဘျီန့ၣ်ဒုး အဝဲလဲၤကိးဝဲဒၣ်ဒိၣ်ဖုလၢအအဲၣ်မါတဂၤန့ၣ်သုနီၤ. သနာ်က့အဒုး အဒိၣ်ဖုတဂၤန့ၣ်ဒုး အတၢ်တဲဝဲအီၤန့ၣ်, အၢ ဒိၣ်ဖုတဲ, သးတလဲၤဘၣ်မၢ်နီၤ. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ်ဒိၣ်ဖုလၢအအဲၣ်မါတဂၤန့ၣ် တဲဝဲဒၣ် ဘၣ်မနုၤအဃိလၢ နတလဲၤဘၣ်လဲၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢဒိၣ်ဖုတဂၤန့ၣ်တခီဒုး အဝဲဒုး အဝဲတဲဝဲဒၣ်န့ၣ် အၢ တဲဝဲဒၣ် တၢ်တလဲၤဘၣ်န့ၣ်ဒုး တမ့ၢ်တၢ်နီတမံၤမံၤဘၣ်မၢ် တဲဝဲ. ဘၣ်မနုၤအဃိလဲၣ် တၢ်လၢသ့ၣ်န့ၣ်ဒုး ကဲဒၣ် အတယဲၢ်အိၣ်ယ့ၢ်မၢ်နီၤ. ဒီးပှၤမ့ၢ်ချုးန့ၢ်ပှၤ ပှၤမ့ၢ်ဖီၣ်န့ၢ်ပှၤဒုး ပဖိဒီးပမါဒီးကလီၤဒိဘၣ်ဖုး အဃိန့ၣ်တခီဒုးဒီး ဒိၣ်ဖုတဲ တၢ်ဝဲသးတလဲၤဘၣ်တဲဝဲ နမ့ၢ်လဲၤဒီးလဲၤတဲဝဲ. ဒီးဖဲလီၤဒုးဒီး မ့မ့ၢ်ဒိၣ်ဖုမၤလံၤမၤလီအီၣ်သ့ၣ်တဂၤန့ၣ်တခီဒုးဒီး အဝဲသူၣ်က့ၣ်သးရၤအီၤလံ. အဝဲတဲဝဲဒၣ်အၢ နတလဲၤဘၣ်တဲဝဲ, ခဲကသးလဲၤမၤအီၣ်သ့ၣ်ဒီးနကလဲၤတဲာ်သးဒီး ဒ်သိးပှၤဘၣ်မူဘၣ်ဒါမးနီၤ. ဘၣ်မနုၤအဃိလဲၣ်န့ၣ် တၢ်လၢတၢ်ဖုပှၢ်တဂၤတခီဒုဒီး အဝဲဒု ဒ်သိး ပှၤတဲအီၤဆါဆါကလဲၤသနာ်က့န့ၣ်ဒုဒီး အဝဲတတဲဆူးတဲဆၢဒၣ်နီတမံၤယံဘၣ် အသူၣ်ဂဲၤအသးဝါက့လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လီၤ ဒ်သိးပှၤမၤအီၣ်သ့ၣ်ဖိ ပှၤမၤလံာ်မၤလီၤသ့ၣ်ဖိတၢ်ဖုပှၢ်တဂၤန့ၣ်တခီဒုဒီး အဝဲဒု တချုးလၢအလဲၤဒံးဘၣ်ဆၢကတီၢ်န့ၣ်ဒု အဝဲကွဲဝဲဒၣ် တၢ်ဖုပှၢ်တဂၤအံၤလဲၤကိးယလီၤ. အဝဲတဲဝဲဒၣ်န့ၣ် တဲဒၣ်တၢ်မၤဃၣ်ဃၢၤန့ၣ်ဒုဒီး ပှၤငါပှၤတအိၣ်ဘၣ်မးနီၤ. အဃိန့ၣ်တခီဒုဒီး ခဲအံၤဒုဒီး ပကျိၣ်ပစ့တအိၣ်ယံဘၣ်, ပကဘၣ်လဲၤမၤဝဲဒၣ်သ့ၣ်လီၤ. ပမ့ၢ်တလဲၤမၤသ့ၣ်ဘၣ်န့ၣ်ဒုဒီး ပစ့တအိၣ်ယံဘၣ်. အဝဲကွဲတၢ်ဖုပှၢ်တဂၤန့ၣ် လဲၤလိာ်ကွဲလဲၤလိာ်တၢ်ဖုပှၢ်တဂၤန့ၣ် တလဲၤယံဘၣ်. ဘၣ်မနုၤအဃိလဲၣ်, တၢ်လၢသ့ၣ်ဟီဒုဒီး သိးအဝဲအဒံးယဲဒိၣ်ဖးဒိၣ်ညါမးနီၤ. ဒီးအဝဲတကးဘၣ်န့ၣ်ဒုဒီး တုၤမ့ၢ်လၢနမ့ၢ်လဲၤ ပှၤမ့ၢ်ချုးန့ၢ်နၤ လၢနမၤသ့ၣ်လီၤဒုဒီး နကန့ၢ်ဝဲတၢ်မိၣ်ဖးဒိၣ်န့ၣ်သုနီၤ. ဖဲန့ၣ်ဆၢကတီၢ်လီၤဒုဒီး အဝဲတလဲၤဝဲဘၣ်, ပှၤကွဲညါကဲကဲန့ၣ်တလဲၤဘၣ်နီၤ. တလဲၤဘၣ်လီၤဒီးတၢ်ဖုပှၢ်န့ၣ် တဲထွဲပၠးလၢအဝဲလဲၤနီၤ, တဲထွဲပၠးတၢ်ဖုပှၢ်လၢအဝဲတဂၤန့ၣ်, တဲဝဲဒၣ်နဲနလဲၤအိၣ်လံၤလဲၤအိၣ်လီၤလၢဝ့ၢ်ယါန့ၣ်ဒု တဲအံၤဒု သးလဲၤမၤသ့ၣ်ဒီး ခဲကဒီးနကလဲၤတဲသးလီၤပှၤဘၣ်မူဘၣ်ဒါနီၤ. ပှၢ်ဖဲလီၤဒုဒီး မ့မ့ၢ်တၢ်ဖုပှၢ်လၢအဲၣ်ဖိအဲၣ်မါတဂၤန့ၣ်တခီဒီး အဝဲတဲဝဲဒၣ်န့ၣ် အၢ တဲဝဲဒၣ် ဒိၣ်ဖုတလိၣ်တဲသးယါန့ၣ်တဂ့ၤနီၤ, သးသူၣ်သးသးန့ၣ် တမ့ၢ်ဒ်န့ၣ်ဘၣ်တဲဝဲ, နလဲၤမၤမ့ၢ်မုာ်န့ၣ် နလဲၤဟီတဲဝဲ တဘၣ်ကိၢ်ဘၣ်ဂီၤတဂ့ၤ, နဘၣ်ဟးဆိကမိၣ် နဘၣ်ဟးတဲကြီယၤဒ်န့ၣ်တဂ့ၤနီၤ. သနာ်က့တခီဒုဒီး တုၤမ့ၢ်လၢ ဒ်သိး တၢ်ဖုပှၢ်မၤသ့ၣ်တဂၤန့ၣ်တခီဒီး အဝဲလဲၤမၤဝဲဒၣ်န့ၣ် အလဲၤမၤလီၤဒုဒီး မ့မ့ၢ်လၢအဝဲတဂၤတခီဒုဒီး တၢ်တဘျီန့ၣ်ဒုဒီး အဝဲ ဒ်သိးလဲၤမၤန့ၢ်ဝဲဒၣ် ဒ်သိးပှၤနီၣ်ဖိမံၤဖိလဲၤမၤပျီန့ၢ်ဝဲဒၣ်ဒုဒီး ပှၤဟ့ၣ်ဒုးဝဲအီၤတနံၤဂီၢ်တနံၤဂီၢ်န့ၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်တၢ်ဖုပှၢ်လၢအဝဲလဲၤမၤသ့ၣ်တဂၤန့ၣ်တခီဒုဒီး တၢ်တဘျီန့ၣ်ဒုလၢအဝဲလဲၤဝဲဒီးမၤသ့ၣ်ဒီးနီၤ လဲၤဝဲတကိးဒုအိၣ်ဒံးတခံဂၤသၢဂၤဒံး. ဖဲန့ၣ်ဆၢကတီၢ်လီၤဒုဒီး ပှၤဘၣ်မူဘၣ်ဒါန့ၣ် သ့ၣ်ညါချုးန့ၢ်ခံဂၤသၢ တကးဒံးဘၣ်န့ၣ်ဒုဒီး ပှၤဖီၣ်အီၤချုးနီၤ. ပှၤဖီၣ်အီၤချုးတဘျီဃီလီၤဒုဒီး ဖဲလီၤဒု အဝဲဒုသူၣ်က့ၣ်သးရၤန့ၣ် အဝဲဆိကမိၣ်ဝဲဒၣ်တၢ်ဖုပှၢ်တဂၤန့ၣ်လီၤနီၤ. တၢ်ဖုပှၢ်လၢအဲၣ်ဖိအဲၣ်မါတဂၤလီၤ. အဝဲဒုသူၣ်တမုာ်သးတမုာ်ဘၣ်န့ၣ်နီၤ. တကးဒံးဘၣ်န့ၣ်ဒုဒီး ပှၤဖီၣ်လီၤဒု ပှၤဟ့ၣ်ဒုးအီၤတၢ်ကမၣ် ပှၤဒုးအိၣ်လၢတၢ်ကမၣ်အပူၤန့ၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢတၢ်ဖုပှၢ်မၤသ့ၣ်တဂၤန့ၣ် အမါတခီဒုဒီး အဝဲဒု ထံၣ်ဝဲဒၣ်တၢ်ဖုပှၢ်လၢအဲၣ်မါ ပှၤမါတဂၤန့ၣ်ဟီဒု တၢ်အိၣ်လံၤအိၣ်လီၤလၢဝ့ၢ်ဒီး အဝဲဟဲထီၣ်အိၣ်ဖဲပှၤသဝီတဖျၢၣ်န့ၣ်တခီဒုဒီး အဝဲဒုတကျၢၤတငါဘၣ် ဒိၣ်ဒိၣ်ယံဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒု ပှၤလၢမၤသ့ၣ်တဂၤန့ၣ် အမါတခီဒု အဝဲတဲဝဲဒၣ်န့ၣ် အဝဲထံၣ်ဝဲတၢ်မုၢ်ပှၢ်တဂၤလီၤ အဝဲတဲဝဲဒၣ် တဘျီညါဒု နသူၣ်မုာ်နသးမုာ်လံဧါနီၤ. ဘၣ်မနုၤအဃိလဲၣ်န့ၣ် တၢ်ဝါန့ၣ် အတၢ်လဲၤမၤသ့ၣ်တဂီၤအံၤန့ၣ်ဒု ဒ်သိးအကိးနဝၤန့ၣ် နဝၤတလဲၤဘၣ်. နဝၤလဲၤတဲအီၤလၢပှၤဘၣ်မူဘၣ်ဒါခဲအံၤ တၢ်ဝၤအိၣ်ဝဲဒၣ်လၢတၢ်ကမၣ်အပူၤလံနီၤ. ဒီးဖဲန့ၣ်လီၤတၢ်မုၢ်ပှၢ်တဂၤန့ၣ်တခီဒုဒီး အဝဲတကျၢၤခိၣ်ကျၢၤခံဒီး တကျၢၤခိၣ်ကျၢၤခံဘၣ်လီၤဒုဒီး အဝဲတတဲအါတဲကါယံဘၣ် တၢ်ဟဲအိၣ်ပၠးလၢပှၤသဝီလီၤဒုဒီး အဝဲက့ၤဝဲဒၣ်န့ၣ် ဒီးမ့မ့ၢ်လၢတၢ်မုၢ်ပှၢ်လၢအဝၤမၤသ့ၣ်ပှၤဖီၣ်အဝၤတဂၤန့ၣ်တခီဒီး အဝဲဒုသူၣ်တမုာ်သးတမုာ်ဘၣ်နီၤ. သူၣ်တမုာ်သးတမုာ်ဘၣ်သနာ်က့တခီဒီး မ့မ့ၢ်လၢတၢ်ဖုပှၢ်တဂၤန့ၣ်တခီဒီး အဝဲလဲၤမၤပျီန့ၢ်ဝဲတၢ်ဆၢကတီၢ်ဖဲန့ၣ်အီၤဒုတဟဲက့ၤဒံးဘၣ်နီၤ. တုၤမ့ၢ်လၢမုၢ်ဘၣ်လီၤတစဲးလီၤဒီး အဝဲဟဲက့ၤလီၤဒီး အမါတခီဒီး အတၢ်တဲဝဲအီၤန့ၣ် အတၢ်တဲအီၤဖုပှၢ် အံၤဒုဒီး တၢ်ဖုပှၢ်လၢမုၢ်ဂီၤကီၤအံၤ ဟဲကိးနၤလဲၤမၤသ့ၣ်တဂၤန့ၣ်ဒု ဒီးပှၤဖီၣ်လံမၢ်နီၤ. ဒီးတကးဒံးဘၣ်န့ၣ်ဒု အမါန့ၣ်ဒုဒီး အဝဲတဲဝဲဒၣ်လၢနတဲအီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢအဝၤတခီဒီး အတၢ်တဲဝဲန့ၣ် အၢ တဲဝဲဒၣ်မုၢ်ပှၢ် ဒီးပကလဲၤတ့ၢ်လဲၤတဲာ်ထီၣ်ကကလဲၣ် အဝဲသ့ၣ်လဲၤမၤဝဲမုာ်ဒီးလဲၤမၤဒၣ်ဝဲတဲဝဲ ဒီးသးကလဲၤတဲာ်လဲၤတီၢ်မနုၤဒုလဲၣ်တဲဝဲ ဟးတဲကြီကကန့ၣ် ဘၣ်မနုၤလဲၣ်နၤ ပှၢ်ဖဲလီၤဒုဒီး မ့မ့ၢ်လၢ အမါတခီဒီးအတၢ်တဲဝဲန့ၣ် အဃိန့ၣ်မ့ၢ် တဲဒၣ်ဖုပှၢ်တဲ ဒီးနဒူနဒူဝီတဖျၢၣ်အံၤတဲဝဲ သးအိၣ်ဒီးဘျဲထီၣ်ယံာ်လံ ဒီးပဟးဃုအိၣ်ဂ့ၤလၢတၢ်လီၢ်အဂၤမၢ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢအဝၤတခီဒီး တၢ်ဝဲအိၣ်လံၤအိၣ်လီၤဖဲသဝီတဖျၢၣ်န့ၣ်လၢအနီၢ်ဆံးဆံးခါအဃိန့ၣ်ဒုဒီး အဝဲအိၣ်ဝဲမုာ်လီၤမၢ်နီၤ. ပှၤတဲဆူးပှၤတဲဆါသနာ်က့န့ၣ် အဝဲအိၣ်လီၤ အိၣ်နါစိၤဝဲယံာ်လီၤနၤ ဘၣ်ဒီး အဝဲလဲၤအိၣ်အတၢ်လီၢ်ဂၤဂၤ လဲၤအိၣ်ဝဲတဘၣ်ဒိၣ်ဒိၣ်ယံာ်ဘၣ်. ဒီးဖဲန့ၣ်လီၤဒုဒီး ဒီမါဝၤခံဂၤန့ၣ် ပှၤတဲဆူးတဲဆါသနာ်က့န့ၣ် အဝဲအိၣ်ဝဲလီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢ ပှၤမၤသ့ၣ်ဖိတဂၤန့ၣ်တခီဒုဒီး အဝဲဒုတုၤမ့ၢ်လၢအဝဲလဲၤအိၣ်ဝဲဒၣ်တၢ်ကမၣ် ပူၤတုၤလၢ ယဲၢ်လါဃုလါဝံၤတဘျီဃီလီၤဒီး အဝဲဟဲက့ၤထီၣ်ဘၣ်နၤဧၢ, တုၤမ့ၢ်လၢအဝဲဟဲက့ၤထီၣ်ဘၣ်ဘျီဃီလီၤန့ၣ် အဝဲသူၣ်တမုာ်သးတမုာ်ဝဲတၢ်ဖုပှၢ်တဂၤန့ၣ် နီတကဲးကဲးဘၣ်န့ၣ်, ဘၣ်မနုၤအဃိလဲၣ် အဝဲဆိကမိၣ်စိာ်ဆှၢဝဲဒၣ်လၢ ပှၤတၢၢ်အီၤန့ၣ်မ့ၢ်နီၤ, ဒီးဖဲန့ၣ်လီၤဒုဒီး အဝဲသးတမုာ်ဝဲဒၣ်နီတကဲးကဲးဘၣ်, အဝဲထံၣ်ဝဲဒၣ်လၢကျဲဒၣ်လဲာ်န့ၣ်ဒုဒီး အဝဲဒုတကွၢ်ဝဲဒၣ်တၢ်ဖုပှၢ်တဂၤန့ၣ်မ့ၢ်ဘၣ်, တၢ်ဖုပှၢ်တဂၤန့ၣ်တခီဒီး အဝဲဒုတပာ်သူၣ်ပာ်သးတၢ်နီတမံၤမံၤဘၣ်, မ့ၢ်ထံၣ်ဝဲတၢ်ဖုပှၢ် လၢအဝဲတဂၤန့ၣ်တခီဒုဒီး အဝဲတဲဝဲဒၣ်န့ၣ်, တဲသနာ်က့န့ၣ်တခီဒုဒီး ပှၤတဲတၢ်လီၤအီၤနီၤ, တၢ်ဖုပှၢ်မၤသ့ၣ်တဂၤန့ၣ် တဲတၢ်လီၤအီၤ, တဲအသနာ်က့အသးပူၤန့ၣ်ဒု က့ၣ်တခွဲးဒဲးလီၤနၤ, ဒီးဖဲန့ၣ်လီၤဒုဒီး မ့မ့ၢ်လၢတၢ်ဖုပှၢ်လၢအဝဲအဲၣ်ဝဲဒၣ်အဖိမါတဂၤန့ၣ်တခီဒုဒီး တၢ်တဘျီန့ၣ်ဒု အဝဲဒုလဲၤကိးန့ၢ်ဝဲဒၣ်ပှၤသ့ၣ်န့ၣ်နီၤ, လဲၤဒ်သိးလၢ ပှၤဟီၣ်ခိၣ်ပူၤန့ၣ် လဲၤမၤပျီန့ၢ်ဝဲဒၣ် ဒ်သိးပှၤဟီၣ်ခိၣ်လီၢ်န့ၣ်သုနီၤ, လဲၤကိးပျီန့ၢ်က့ၤဝဲဒၣ်ပှၤသ့ၣ်သ့ၣ်မနၤ, ဒီးပှၤဝၣ်လၢပှၤဟီၣ်ခိၣ်ပူၤန့ၣ်, ဒီးတၢ်တဘျီန့ၣ်ဒုဒီး ဖဲလီၤဒု မ့မ့ၢ်လၢ တၢ်ဖုပှၢ်လၢအသူၣ်က့ၣ်သးရၤတဂၤန့ၣ်တခီဒုဒီး အဝဲဒုတဲလီၤဝဲသးလီၤအီၤတကိးခံဂၤသၢဂၤန့ၣ်, တဲဝဲဒၣ်န့ၣ်, အံၤဒုဒီးတၢ်ဖုပှၢ်တဂၤန့ၣ်ဒု အတၢ်တၢၢ်သးအဃိန့ၣ်ဒု သးသူၣ်တမုာ်သးသးတမုာ်ဘၣ်, ဒီးတကးဒံးဘၣ်န့ၣ်ဒု ခဲဒုဒီးသးကမၤတုၤလၢ ဒ်သိးအဘၣ်ဒိယံလီၤမ့ၢ်နီၤ, ဖဲလီၤဒုဒီး အဝဲတဲအီၤသးတမိၢ်တကိးခံဂၤသၢဂၤတဘျီဒု အဝဲတဲဝဲန့ၣ်နီၤ, အံၤဒုဒီးဒ်သိး ပကဘၣ်မၤန့ၣ် ပကဘၣ်မၤဒ်လဲၣ်နီၤ, ဒီးဖဲန့ၣ်လီၤဒုဒီး မ့မ့ၢ်လၢအဝဲတဂၤတခီဒုဒီး အတၢ်ဟ့ၣ်ကူၣ်အီၤန့ၣ် အတၢ်တဲဝဲအီၤန့ၣ်နီၤ, တၢ်လၢသဝီတဖျၢၣ်ပူၤန့ၣ်ဒု ဒ်သိးမိၤဆိလၢအမံၤအိၣ်ထီၣ်န့ၣ်ဒု အိၣ်ဝဲဒၣ်တဂၤနီၤ, အဃိန့ၣ်တခီ လဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢအအိၣ်န့ၣ်, ဒီးဘျီဒုဒီး ဖဲလီၤဒုဒီး အဝဲဒုလဲၤဃ့ဝဲတပှၢ်ကတၢၢ်က့လီၤနီၤ, တုၤမ့ၢ်လဲၤဃ့လီၤဒုဒီး ဖဲလီၤန့ၣ် အဝဲလဲၤတဲဝဲဒၣ်မိၤဆိတဂၤန့ၣ်, တဲဒၣ်မိၤဆိဧၢ တဲဝဲဒၣ် နဲနဟးလၢပှၢ်ပူၤမုာ်မး နဟးလၢပှၢ်ပူၤဆူၣ်မး, အဃိန့ၣ်တခီဒုဒီး ပှၤတဂၤအံၤ ဒ်သိးတၢ်ဖုပှၢ်လၢအအဲၣ်အဖိမါတဂၤအံၤန့ၣ်သုနီၤ, အဝဲန့ၣ်ဒုဒီး ထီဘိန့ၣ်ဒု အဝဲလဲၤကျီဝဲဒၣ်ဝၣ်သ့ၣ်မနၤ သ့ၣ်ဖိသ့ၣ်မနၤန့ၣ်, ဒီးအဝဲမ့ၢ်လဲၤဝဲဒၣ်လၢပှၢ်ပူၤတဘျီလၢ်လၢ်န့ၣ်ဒုဒီး လဲၤဆီကွၢ်လီၤဒု ဒ်သိးမၤန့ၢ်ယၤဒ်သိးအသံန့ၣ်, ဒီးတၢ်လၢလၢာ်ဘူၣ်လၢာ်စ့န့ၣ် ယကဟ့ၣ်ဒုးနၤဒၣ်ဝဲနီၤ, တဘျီဒုဒီး အဝဲတဲဝဲဒၣ်ဒ်န့ၣ်နၤဧၢ တုၤမ့ၢ်လၢအဝဲတဲဝဲဒၣ်ဒ်န့ၣ်ဘျီဒုဒီး မ့မ့ၢ်မိၤဆိတဂၤန့ၣ်တခီဒုဒီး အဘၣ်ဒီးတၢ်တဲအပိၢ်န့ၣ်ဒု တဲတၢ်ဝဲဟ့ၣ်ဒုးအီၤလီၤကျိၣ်လီၤစ့လီၤဒု အဝဲကနၣ်ဝဲဒီးနၢ်ထူၣ်လိၤက့နၤ, နၢ်ထူၣ်လိၤလီၤဒုဒီး အဝဲအၢၣ်လီၤဝဲဒၣ်တၢ်ဖုပှၢ်တဂၤန့ၣ်နီၤ, တုၤမ့ၢ်လၢအၢၣ်လီၤလီၤဒုဒီး ဖဲလီၤဒုဒီး မ့မ့ၢ်မိၤဆိန့ၣ်ဒုဒီး အဝဲဒု ဆီကွၢ်ဝဲကွၢ်ဟုၣ်ဝဲဒၣ်တၢ်ဖုပှၢ်တဂၤန့ၣ်ထီဘိယံလီၤ, တၢ်ဖုပှၢ်တဂၤန့ၣ်ဒု အဝဲကလဲၤကအိၣ်ဖဲလဲၣ်တတီၤလဲၣ်န့ၣ်ဒုဒီး အဝဲဒုဘၣ်ဒီးကလူၤကွၢ်ထွဲဝဲဒၣ် ကလူၤဆီကွၢ်ဝဲဒၣ်ပှၤခံမးမးန့ၣ်အသိးနီၤ, ဒီးတၢ်တဂီၤန့ၣ်ဒုဒီး ဖဲလီၤဒုဒီး မ့မ့ၢ်လၢ တၢ်တဲဒၣ်ဒု တၢ်ဖုပှၢ်လၢအအဲၣ်အဖိအမါတဂၤန့ၣ်သုနီၤ, အဝဲကလဲၤတၢ်န့ၣ် ကလဲၤတၢ်န့ၣ်ဒုဒီး အဝဲကလဲၤဝဲဒၣ်လၢပှၢ်ပူၤနီၤ, ကလဲၤလၢပှၢ်ပူၤန့ၣ်ဒုဒီး အဝဲတဲဝဲဒၣ်အဖိဒီးအမါန့ၣ် တၢ်တဂီၤညါဒုဒီး သးကလဲၤကျီန့ၢ်ပှၤဝၣ်မးနီၤ, သးကလဲၤကျီန့ၢ်ပှၤဝၣ်အဃိန့ၣ်ဒုဒီး သးကဟဲက့ၤဆါန့ၣ်, ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢအဖိခွါတခီဒုဒီး တၢ်န့ၣ်ဒု တၢ်ကမၤကမၢကမၣ်အီၤတမံၤမံၤယါသုနီၤ, ဒီးဖဲန့ၣ်လီၤဒု အဖိခွါတဲဝဲအပၢ်န့ၣ် ပၢ်ဧၢ တဲဝဲဒၣ်လဲၤတဂ့ၤမးနီၤ, ဘၣ်မနုၤအဃိလဲၣ် အဖိခွါတခီတၢ်တဲအပိၢ်န့ၣ် ကအိၣ်လၢယဲၢ်ဒံဃုနံၣ်လံ တဲဒၣ်ဒီးသ့လံနီၤ, ဒီးဖဲန့ၣ်ဆၢကတီၢ်လီၤဒု အဝဲတဲဒၣ်အပၢ်န့ၣ် လဲၤတဂ့ၤ ပၢ်တဲဝဲ, ဒီးဖဲန့ၣ်လီၤဒု အပၢ်တခီဒု အတၢ်တဲဝဲန့ၣ် ပတလဲၤဘၣ်ဒု ဒ်သိး ပမၤယါဒီးပကျိၣ်တအိၣ်ပစ့တအိၣ်ဘၣ် ပပှ့ၤအဘုသးတန့ၢ်ဘၣ် သးကလဲၤနီၤ, ဒီးဖဲန့ၣ်လီၤဒုဒီး အဝဲဃ့ကညးအပၢ်တပှၢ်ယံလီၤနီၤ, ဘၣ်ဒီးဒု တၢ်ကဟဲခွဲးထီၣ်သးတလိၣ်လိၣ်ယါသၢ, ဒီးတကးဒံးဘၣ်န့ၣ်ဒု အပၢ်ဟီဒုဒီး အဝဲတဲဝဲဒၣ်န့ၣ် သးကလဲၤတဂီၤညါလီၤမးနီၤ, ဒီးဖဲန့ၣ်လီၤဒုဒီး အဝဲတဲဝဲဒၣ်အပၢ်န့ၣ် မ့ၢ်ယဲန့ၣ်တခီဒု သးကလဲၤက့မး ဒီးအဝဲဒု အပၢ်အီၤဒု တဲဝဲအီၤန့ၣ် နနီၢ်ဆံးမးနီၤ, လဲၤဒ့တဂ့ၤ, ဒီးဖဲန့ၣ်လီၤဒုဒီး အဝဲဒု တုၤမ့ၢ်လၢအပၢ်န့ၣ်တဲအီၤဒ်န့ၣ်တဘျီလီၤဒု အဝဲဒုအပၢ်န့ၣ်ယူၢ်လီၤခီၣ်လီၤဒီးလဲၤန့ၣ် အဖိခွါတဂၤန့ၣ်တခီဒု အဝဲဒုအိၣ်လီၤဒီးဃီဝဲဒၣ်န့ၣ်နၤ, ဒီးဖဲအပၢ်လဲၤဝဲဒၣ်ဆၢကတီၢ်န့ၣ်နီၤ မိၤဆိတဂၤန့ၣ် ဘၣ်ဒီးကလူၤပိာ်ထွဲဝဲခံယါအီၤယါအီၤယ့လီၤနၤ, ဒီးဖဲန့ၣ်လီၤဒုဒီး တၢ်ဖုပှၢ်တဂၤန့ၣ် လဲၤနုာ်ဝဲဒၣ်လၢပှၢ်တပှၢ်ပူၤန့ၣ်သုနီၤ, လဲၤနုာ်ဝဲဒၣ်ပှၢ်ပှၢ်ပူၤလီၤဒုဒီး ဖဲလီၤဒုဒီး မ့မ့ၢ်လၢ မိၤဆိတဂၤန့ၣ် ဒ်သိးပှၤဆဲးမဲအိၣ်တကျါမးနီၤ, ပှၤဆဲးဝၣ်က့ၤအိၣ်တကျါန့ၣ်, ဒ ဒီးပှၤမ့ၢ်ယီၢ်ဘၣ်လီၤဒုး ဒ်သိးအဝဲဖျိးလီၤဒုး ဘၣ်ပှၤကညီဘၣ်ပှၤသံမုာ်မးမ့ၢ်နီၤ. ဒီးဖဲန့ၣ်လီၤဒုးဒီး အဝဲလဲၤဆဲးဝဲဒၣ် ဒ်သိး မဲလးန့ၣ်မ့ၢ်နီၤ. လဲၤဆဲးဝဲလီၤဒုးဒီး အတၢ်န့ၣ်ဒုး လဲၤဆဲးဝဲတီတီဖဲပှၤလဲၤလိာ်ဝဲကျဲဖဲတၢ်ဖုဘီၣ်တဂၤန့ၣ် ကဘၣ်ဟဲက့ၤဝဲကျဲန့ၣ်သုနီၤ. တၢ်ဝဲကလဲၤဆဲးသံဝဲဒီး ဒီးဖဲန့ၣ်ဆၢကတီၢ်လီၤဒုးဒီး တုၤမ့ၢ်လၢမုၢ်ဘၣ်လီၤတစဲးလီၤဒုး တၢ်ဖုဘီၣ်တဂၤန့ၣ်တခီ တၢ်တဲအပိၢ်န့ၣ် အဝဲလဲၤဝဲဒၣ်ဒုး လဲၤဝဲတဂၤလီၤနီၤ. ဒီးတကးဒံးဘၣ်န့ၣ်ဒုး လၢအလီၢ်ခံန့ၣ်ဒုးဒီး ဘၣ်ဒီးဒုးပှၤကလဲၤဒုးကအိၣ်ကၢ်သု. တုၤမ့ၢ်လၢတၢ်ဖုဘီၣ်တဂၤန့ၣ်တခီဒုး ဟဲက့ၤဝဲဒၣ်န့ၣ်သုနီၤ. ဟဲက့ၤလီၤဒုးဒီး အတၢ်န့ၣ်ဒုး ဒ်သိး မဲဝၣ်က့ၤတခါန့ၣ်မ့ၢ်နီၤ. ဒ်သိးအတၢ်ဝံၢ်စၢ်လီၤဒုးဒီး အဝဲဘၣ်ဝဲဒၣ် တၢ်ဖုဘီၣ်တဂၤန့ၣ် ဖိးဘၣ်ဝဲဒၣ်တၢ်ဖုဘီၣ်တဂၤန့ၣ်န့ၣ်နီၤ. ဖိးဘၣ်တၢ်ဖုဘီၣ်တဂၤန့ၣ်လီၤ တၢ်ဖုဘီၣ်တဂၤန့ၣ် လီၤဃံၤသံန့ၣ် လၢခံလီၤဒုးဒီး အတၢ်န့ၣ်ဒုး ဒ်သိးပှၤလဲၤဝဲဒၣ်လၢပှၢ်ပူၤလီၤဒုး တၢ်ပိာ်ခွါဂၤန့ၣ် လဲၤထံၣ်ဝဲဒၣ်န့ၣ် လဲၤထံၣ်ဝဲလီၤဒုးဒီး ဖဲလီၤဒုးဒီး အု ကွၢ်ဝဲဒၣ်လီၤပျံၤလီၤဖုး အတၢ်သံန့ၣ် မဲာ်တၢ်ချံဖျိးထီၣ်ဘၣ်နီၤ. တဘျီန့ၣ်ဒီး အဝဲဟဲက့ၤစံၣ်ဝဲဒၣ်လၢသဝီလီၤဒုး အဝဲဟဲက့ၤတဲဝဲဒၣ်သဝီသးပှၢ်န့ၣ် အဝဲတဲဒၣ်သဝီသးပှၢ်ဧၢ တဲဝဲ တၢ်ဖုဘီၣ်တဂၤန့ၣ်ဒုး အသံလံနီၤ. ဒ်သိးပှၤဆဲးဘၣ်ဝဲဒၣ် မဲဝၣ်ဆဲးဘၣ်ဝဲဒၣ် နီၣ်က့ၤတခါန့ၣ်မ့ၢ်နီၤ အတၢ်ဝံၢ်စၢ်ဖျိးဘၣ်အီၤ အဝဲဒုးဆဲးဘၣ်အီၤသံလံနီၤ. ပှၤဖဲလီၤဒုးဒီး မ့မ့ၢ်သဝီသးပှၢ်ဒီး အဝဲဃိထီၣ်ဒီး မဲာ်တဂၤလဲၤဆံၣ်လဲၤဆဲးဒီးဖဲလဲၣ် တဲဝဲ ပှၢ်တဘျီဒုးဒီး ဖဲလီၤဒုးဒီး အဝဲဒုးပှၤဒူဖိသဝီဖိန့ၣ်ဒုးဒီး အဝဲလဲၤထီၣ်ကွၢ်ဝဲဒၣ်န့ၣ်နီၤ. လဲၤထီၣ်ကွၢ်ဝဲတဘျီဒုးဒီး မ့မ့ၢ်လၢအမါဒီးအဖိတခီဒုးဒီး အဝဲဒုး နၢ်ဟူဝဲတၢ်ကစီၣ်ထီၣ်တကဲးကဲးလံနီၤ. တုၤမ့ၢ်လၢပှၤလဲၤထီၣ်ကွၢ်ဝဲဒၣ်အဝၤလီၤဒုးဒီး တၢ်တဲအပိၢ်န့ၣ် ပှၤဟဲက့ၤလီၤကၠီန့ၢ်အဝၤန့ၣ် ပှၤဟဲက့ၤလီၤကၠီလီၤဒုးဒီး ဖဲလီၤဒုးဒီး မ့မ့ၢ်သဝီသးပှၢ်တခီဒုး အဝဲတဲဝဲဒၣ်န့ၣ် တၢ်လၢပှၤသံလၢတၢ်ချၢန့ၣ်မ့ၢ်နီၤ တလိၣ်ဟဲက့ၤကၠီဝဲဒၣ်လၢသဝီပူၤလီၤတဂ့ၤနီၤ. ဘၣ်မနုၤအဃိလဲၣ် ခီဖျိလၢအသံဆူၣ်သံစိးယံနီၤ. တကးဒံးဘၣ်န့ၣ်ဒုး မ့ၢ်ဟဲက့ၤကၠီဘၣ်လၢသဝီပူၤဒုး ခဲကဒီး အဝဲကဟဲက့ၤလီၤဘၣ်ဖုးတၢ်န့ၣ်သုနီၤ. ဒီးဖဲလီၤဒုးဒီး ပှၤဟဲက့ၤပာ်ဝဲဒၣ်လၢသဝီချၢန့ၣ် ပှၤဟဲက့ၤပာ်သဝီချၢလီၤဒုးဒီး အမါဒီးအဖိဒုးဒီး သ့ၣ်ညါဝဲဒၣ်လၢ တဘျီဒုးဒီး အမါဒီးအဖိန့ၣ်လဲၤထီၣ်ဝဲန့ၣ်နီၤ. လဲၤထီၣ်ကွၢ်ဒၣ်သဝီချၢလီၤဒုးဒီး အဝဲထံၣ်ဝဲဒၣ်လၢအဝၤန့ၣ်သံလီၤနီၤ. ထံၣ်ဝဲဒၣ်လၢအဝၤသံတဘျီဃီလီၤဒုးဒီး ကစၢ်ဟီၣ်ဟ့သးန့ၣ် မ့မ့ၢ်လၢအဖိတခီဒီး ကစၢ်ဟီၣ်လဲၤလိၤနီၤ. မ့မ့ၢ်လၢပှၤကူၣ်အၢကူၣ်သီတၢ်သ့ၣ် ဒ်သိးပှၤမၤသ့ၣ်ကစၢ်တဂၤန့ၣ်တခီဒီး အဝဲသူၣ်မုာ်သးမုာ်ဝဲကၠီကဒီးလီၤ. အဝဲနၢ်ဟူဝဲဒၣ် တုၤမ့ၢ်လၢတၢ်ဖုဘီၣ်တဂၤန့ၣ် အသံလီၤန့ၣ်နၤဧၢ, အဝဲသူၣ်ခုသးခုလၢသးပူၤလဲၤကိးနီၤ. ဒီးတကးဒံးဘၣ်န့ၣ်ဒုးဒီး ဖဲန့ၣ်ဆၢကတီၢ်န့ၣ် အဝဲမ့ၢ်ထံၣ်ပှၤမါန့ၣ်ဒုး လၢပှၤမါအမဲာ်ညါန့ၣ်ဒုးဒီး အဝဲတဲလီၤသးအုးဒၣ်သ့မးနီၤ. သနာ်က့တခီဒီး အနီၢ်ကီၢ်န့ၣ်ဒုးဒီး အဝဲမ့ၢ်ပှၤတဂၤလၢအသူၣ်က့ၣ်သးက့ၣ် သူၣ်အၢသးအၢလီၤနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်လၢတၢ်ဖုဘီၣ်တဂၤန့ၣ် အဝဲသံဝံၤ ပှၤမၤဘူၣ်မၤဘါက့ၤ အမါမၤဘူၣ်မၤဘါက့ၤအဝံၤအလီၢ်ခံလီၤဒုး တဘျီန့ၣ်ဒုးဒီး ဖဲလီၤဒုးဒီး တၢ်တဲဒၣ်ပိၢ်န့ၣ် တၢ်ဖုဘီၣ်တဂၤန့ၣ်ဒီး အိၣ်လီၤထွံၣ်တဒုယဲနီၤ. တုၤမ့ၢ်လၢပှၤမၤဘူၣ်မၤဘါက့ၤအဝံၤလီၤဒုးဒီး အတၢ်န့ၣ်ဒုး မုၢ်မ့ၢ်ဟါထီၣ်န့ၣ်ဒုး ထွံၣ်အိၣ်ယူၤထီၣ်လံနီၤ. ထွံၣ်အဂုၤအဂၤလၢ်န့ၣ် တအိၣ်ဘၣ်နၤဧၢ, အိၣ်ဝဲဒၣ်ထွံၣ်တဒုလၢတၢ်ဖုဘီၣ်တဂၤန့ၣ် အဘုၣ်ဝဲထွံၣ်တဒုန့ၣ်လီၤနီၤ. ဘၣ်ဒီးဒုး အဝဲကဟဲက့ၤယါသၢ ဒီးဖဲလီၤဒုးဒီး မုၢ်မ့ၢ်ဟါထီၣ်ဖးဖီမုၢ်လံန့ၣ် ထွံၣ်အိၣ်ယူၤထီၣ်လံ ဖဲသဝီတဖျၢၣ်န့ၣ်အပူၤန့ၣ်. ဒီးတကးဒံးဘၣ်န့ၣ်ဒုးဒီး ပှၤ တုၤမ့ၢ်လၢထွံၣ်အိၣ်ယူၤထီၣ်လီၤဒုးဒီး အတၢ်န့ၣ်ဒုး အါနးအါနးလီၤဒုးဒီး ပှၤတဲလီၤဝဲသးန့ၣ် ပှၤတဲ ဒ်သိး ပှၤထံၣ်ဝဲဒၣ်တၢ်ဟဲလီၤဒ်သိး တၢ်ဖုပှၢ်တဘိန့ၣ်မ့ၢ်နီၤ. ပှၤတဲဒၣ်တၢ်ဖုပှၢ်တဘိန့ၣ် အတၢ်ဟဲက့ၤလီၤနီၤ. ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး မ့မ့ၢ်လၢအဖိဒီးအမါတခီဒုးဒီး တၢ်န့ၣ်ဒုး တနာ်အိၣ်ဝဲစံးဘၣ်တတၢခါန့ၣ်ဒုး ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်န့ၣ်ဒုးဒီး ထွံၣ်တဒုန့ၣ်ဒုးဒီး မုၢ်မ့ၢ်ဟါန့ၣ်ဒုး အဝဲအိၣ်ယူၤထီၣ်လီၤနၤ. မုၢ်မ့ၢ်နၤခီန့ၣ် ဖးဖီမုၢ်ထီၣ်လံန့ၣ် ထွံၣ်တဒုန့ၣ်အိၣ်ယူၤလီၤ. ဒီးတကးဒံးဘၣ်န့ၣ်ဒုး ပှၤထွံၣ်လၢအဂုၤအဂၤန့ၣ် တသီၣ်တသဲမၤဝဲဒၣ်နီတဒုဒုဘၣ်နီၤ. ဒီးအတၢ်န့ၣ်ဒုးဒီး အထွံၣ်တဒုန့ၣ်လီၤ အတၢ်မိာ်န့ၣ် ဒီးအိၣ်ဝဲဒၣ်တနၤန့ၣ်ဒုးဒီး တုၤမ့ၢ်လၢထွံၣ်တဒုန့ၣ်ဒုး အဝဲမိာ်ထီၣ်တၢ်သီၣ်တဘျီဃီလီၤဒုးဒီး မ့မ့ၢ်လၢတၢ်မုၢ်ဘှၢ်တဂၤန့ၣ်အဖိန့ၣ်သုနီၤ တၢ်ဖုဘှၢ်လၢအသံတဂၤန့ၣ်အဖိခွါန့ၣ် အဝဲမံဝဲဒၣ်လီၢ်မံလီၤဒုး အဝဲတဲဝဲဒၣ်အမိၢ်န့ၣ် တဲဒၣ်အမိၢ်ဧၢ တဲဝဲဒၣ် ပပၢ်ဒုးဟဲက့ၤလံ တဲဝဲ. အဃိန့ၣ်ဒုးဒီး သးကလဲၤကွၢ်တထံၣ်. ဒီးဖဲန့ၣ်လီၤဒုးဒီး မ့မ့ၢ်လၢအမိၢ်တခီဒုးဒီး တၢ်အဝဲဒုးဘၣ်ကွၢ်ဖိၣ်ဃဲဝဲဒၣ်အဖိခွါလီၤဒုး သူၣ်တမုာ်သးတမုာ်ယဲၢ်ဘၣ်နီၤ. အဝဲဒုးကဘၣ်ဆၢထၢၣ်ဝဲဒၣ်လၢမိၢ်လီၢ်ဒီးအီၤပၢ်လီၢ်ဒီးအီၤအဃိန့ၣ်ဒုး ကဘၣ်လုၢ်အီၣ်ဝဲဒၣ်အဖိန့ၣ်သုနီၤ. တဘျီဒုးအဖိတဲပၠးဒ်န့ၣ်လီၤဒုး အကစၢ်သးလီၤယဲၢ်နၤ. အဝဲတဲဝဲဒၣ်အဖိခွါန့ၣ် ဖိခွါ တဲဝဲဒၣ်, နပၢ်တဟဲက့ၤဘၣ်နီၤ, နပၢ်န့ၣ်အသံဒံး. ဒီးဖဲန့ၣ်လီၤဒုးဒီး အဝဲဒုးတဲဝဲဒၣ်အမိၢ်န့ၣ်, မိၢ်မိၢ် တဲဝဲ, လၢဟံၣ်မဲာ်ညါန့ၣ် ပပၢ်ဟဲက့ၤနီၤ, သးကလဲၤကွၢ်တဘျီနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢအမိၢ်တခီဒုး အမဲာ်ထံလီၤဝဲဒၣ်န့ၣ်, မဲာ်ထံလီၤလီၤဒုးဒီး အဝဲတဲဝဲဒၣ်အဖိခွါန့ၣ် တဲဒၣ်, နတလိၣ်လဲၤကွၢ်ဘၣ်နီၤ, နပၢ်န့ၣ်သံသဒၣ်ပှၤလံနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢဖိသၣ်ဖိန့ၣ်ဒုးဒီး အဝဲကျၢလံအဃိန့ၣ်ဒုး ထံၣ်ဝဲဒၣ်လၢအမိၢ်မဲာ်ထံလီၤလီၤဒုး, တဘျီန့ၣ်ဒီး အဝဲတဲဝဲဒၣ်အမိၢ်န့ၣ်, မိၢ်မိၢ် တဲဝဲဒၣ်, နမ့ၢ်ဟီၣ်လီၤဒုး သးသနာ်က့ သးတလဲၤကွၢ်လီၤပပၢ်ယံၤဘၣ် တဲဝဲ, မ့ၢ်ကဲန့ၣ်တခီဒီး ပကမံလီၤနီၤ. ဒီးဖဲန့ၣ်လီၤဒုးဒီး ထွံၣ်မ့မ့ၢ်အထွံၣ်တဒုန့ၣ်ဒုးဒီး အဝဲအိၣ်ယူၤဝဲဒၣ်လၢဟံၣ်လီၢ်ခံ ထံၣ်ဟံၣ်မဲာ်ညါတထံၣ်ထံၣ်ဝံၤကၠိဖိလီၤဒုးဒီး အတၢ်န့ၣ်လီၤမၢ်ဒီးယဲၢ်လီၤနီၤ. ဒီးဖဲန့ၣ်လီၤဒုးဒီး အတၢ်န့ၣ်ဒုး ပှၤ ယံာ်ထီၣ်ယံာ်ထီၣ်ကအိၣ်လၢတလါဖိခံလါဖိကယၤန့ၣ်အသုနၤ, တဘျီန့ၣ်ဒုး အၢထီၣ်ရုၢ်ရုၢ်လီၤ တၢ်ဖုဘှၢ်တဂၤန့ၣ်ဒုး, တၢ်ဖုဘှၢ်လၢအသံဆူၣ်သံကၠိတဂၤသုနီၤ, အဝဲအၢထီၣ်ဝဲဘၣ်မနုၤအဃိလဲၣ်န့ၣ် အဝဲန့ၣ်ဒုး လၢထွံၣ်မ့ၢ်မၤတၢ်ထွံၣ်တဒုန့ၣ် အထွံၣ်တဒုန့ၣ်မ့ၢ်နီၤ, အထွံၣ်တဒုန့ၣ် မ့ၢ်မ့ၢ်ဟး မ့ၢ်မ့ၢ်လီၤ အဝဲမ့ၢ်မၤတၢ်မ့ၢ်မၤကိၢ်ကိၢ်ပူၤန့ၣ် ပှၤ မ့ၢ်မၤစံၣ်မၤစံၣ်မၤစံၣ် အဝဲမ့ၢ်လဲၤဘူးဝဲဒၣ်လၢပှၤဟံၣ်တဖျၢၣ်န့ၣ်ဒုး ပှၤဖဲလီၤဒုးဒီး ပှၤဟံၣ်န့ၣ်ဒုး ပှၤတဂၤန့ၣ်ဒုးဒီး အဝဲဒုး မုၢ်ဝါထီၣ်န့ၣ် နနၢ်ဟူအသံလံနၤဧၢ. ဒီးဖဲလီၤဒုးဒီး ပှၤတနီၤနီၤတဲဝဲဒၣ်လီၤ, တၢ်လၢတၢ်ဖုဘှၢ်တဂၤအံၤဒုးဒီး အဝဲဒုး တပ့ၢ်ဘၣ်နီၤ. ဘၣ်မနုၤအဃိလဲၣ် ခီဖျိလၢအဖိဒီးအမါအိၣ်ဒံးအဃိန့ၣ်ဒုး အဝဲသးတလၢာ်အဖိဒီးအမါဘၣ်အဃိ အဟံၣ်အဃီသ့ၣ်တဖၣ်န့ၣ်သုနီၤ, သးတလၢာ်ဝဲဘၣ်အဃိန့ၣ်ဒုးဒီး အဝဲဟဲက့ၤဝဲဒၣ်လၢအဟံၣ် ဟဲက့ၤဝဲဒၣ်လၢအဖိမါအိၣ်လီၤ. ဒီးအံၤဒုးဒီး ကဘၣ်ဝီစံၣ်ဂ့ၤအဖိမါသု, မ့ၢ်နမၤကကါအံၤဘၣ်ဒုး အဝဲဒုး ပှၤဒူဖိသဝီဖိဒုးကသံကွံာ်ကွံာ်လီၤနီၤ. ဒီးဖဲန့ၣ်လီၤဒုးဒီး ပှၤတဲသနာ်က့န့ၣ်ဒုးဒီး ပှၤတဝီစံၣ်အဖိမါဒီးယ့ၢ်ဘၣ်နၤ, ဒီးဟံၣ်အီၤဒီးပှၤတဃိလီၤဒီးယ့ၢ်ဘၣ်နီၤ. ဒီးတၢ်န့ၣ်ဒုးဒီး ဖဲလီၤဒုးဒီး ပှၤ အတၢ်န့ၣ်ဒုး ယံာ်ထီၣ်ယံာ်ထီၣ် တုၤမ့ၢ်လၢအတၢ်န့ၣ်ဒုး ပှၤသံလီၤဒုး တလါန့ၣ်တဂၤနီၤ, တလါန့ၣ်တဂၤ, ဝ့ၢ်တလါန့ၣ်တဂၤ, အဝဲန့ၣ်တဆိးက့တမံၤဝံၤဘၣ်, ထွံၣ်တဒုန့ၣ်မ့ၢ်မၤတၢ်န့ၣ်ဘၣ်လီၤ. ဒီးမုၢ်ဝါထီၣ်န့ၣ် နနၢ်ဟူပှၤသံလံနီၤ, ဖဲဟံၣ်တဖျၢၣ်န့ၣ်လီၤ အဝဲန့ၣ်ဒုး, ထွံၣ်ဒုးလၢအဝဲမ့ၢ်မၤစံၣ်မၤစံၣ် အမ့ၢ်ဘူးဝဲဖဲဟံၣ်တဖျၢၣ်န့ၣ်န့ၣ်ဘၣ်လီၤနီၤ. တဘျီဒုးဒီး ဖဲလီၤဒုးဒီး ပှၤသံယ့ၢ်လီၤနီၤ, ပှၤဖဲလီၤဒုးဒီး ပှၤသံအါဂၤအါဂၤလီၤဒုး, ပှၤလဲၤတဲဝဲဒၣ်တဝီသးပှၢ်လံနီၤ. ပှၤလဲၤတဲဝဲတဝီသးပှၢ်န့ၣ်, တဝီသးပှၢ်ဧၢ, ပှၤဒီဖိမိၢ်ခံဂၤန့ၣ်ဒုး တဝီထွဲးထီၣ်က့ၤယၤနီၤ. နမ့ၢ်ဝီထွဲးထီၣ်က့ၤဒုး အဝဲဒုး နဒူဖိသဝီဖိဒုး အဝဲဒုးသံကလီၤစှၤလီၤနီၤ. နမ့ၢ်တဝီထွဲးဘၣ်ဒုး ယံာ်ယံာ်ယံာ်ဒုး နဒူဖိသဝီဖိသံကလၢာ်လီၤ. ပှၤလဲၤတဲတဝီသးပှၢ် တဝီသးပှၢ်သနာ်က့တခီဒုး တယာ်ခိၣ်တယာ်ခံတဘၣ်ယံၤဘၣ်, မ့ၢ်ဘၣ်နာ်အီၤဖဲလဲၣ်တကပၤလၢတယာ်တဘၣ်လီၤယံၤဘၣ်နီၤ. သနာ်က့တခီဒုးဒီး မ့မ့ၢ်တၢ်မုၢ်ဘူၣ်တၢ်ဒီဖိမိၢ်ခံဂၤန့ၣ်တခီဒုးဒီး အဝဲဒုး မၤတၢ်လၢအဂ့ၤ မၤတၢ်လၢအဝါလီၤ. တကးဒံးဘၣ်န့ၣ်ဒုးဒီး အဝဲဒုးဒ်သိး သူၣ်အီၣ်ဖျးအီၣ်တၢ် တၢ်အီၣ်တၢ်အီ တၢ်သူတၢ်သၣ်မ့ၢ်အိၣ်တဘျီဘျီန့ၣ်ဒုး အဝဲလဲၤထီၣ်ဝဲဒၣ်လၢသီခါဖၠၣ်န့ၣ်သုနီၤ, လဲၤမၤဘူၣ်လဲၤမၤဘါလီၤဒုးဒီး ဖဲလီၤဒုးဒီး မ့မ့ၢ်လၢသီခါသ့ၣ်န့ၣ်တခီဒုးဒီး ဒ်သိး အတၢ်ဟီလၢသရၣ် ဟီလၢတယါဖိမနၤဖိန့ၣ် အတၢ်တဲဝဲအီၤန့ၣ် တၢ်တဲအီၤဒီးတကးမုၢ်ဧၢနီၤ, ဒ်သိးနအိၣ်တီၢ်လီၤနဒီဖိမိၢ်ခံဂၤဒီး နကဘၣ်ဖံးအီၣ်မၤအီၣ်နးနးကျံၤကျံၤလီၤ. ဒီးဒ်သိး အတၢ်တဲအပိၢ်န့ၣ်လီၤဒုး အညါဘီၣ်ဒံးက့လီၤမးနီၤ, အညါဘီၣ်ဒံးအဃိန့ၣ်တခီဒုးဒီး ဖဲလီၤဒုးဒီး ဖုသီခါတခီဒုး အတၢ်တဲဝဲအီၤန့ၣ် ဒ်သိးအဝၤန့ၣ်သံသဒၣ်ကွံာ်အီၤန့ၣ် ပာ်တီၢ်လၢအဝဲ ဒီဖိမိၢ်ခံဂၤန့ၣ်ဒုး ဒီဖိမိၢ်ခံဂၤန့ၣ်ဒုး ကဘၣ်ဃုဖံးအီၣ်မၤအီၣ်နးနးကျံၤကျံၤလီၤမးနီၤ. ဒီးဖဲလီၤဒုးဒီး အဝဲတဲဝဲဒၣ်ဖုသီခါန့ၣ် တဲဒၣ်ဖုသီခါဧၢ တဲဒၣ် ဒီးသးဝၤဒ်သိးသးဝၤန့ၣ်မးနီၤ အတၢ်သံန့ၣ်ဒုး တၢ် ဒီးပှၤတဲထီၣ်တဲလီၤလၢအတၢ်န့ၣ်တစိၤဒံးဘၣ်မးနီၤ. ဒီးဖဲလီၤဒုးဒီး မ့မ့ၢ်လၢဖုသီခါတခီဒီး အတၢ်တဲဝဲအီၤန့ၣ် မ့ၢ်ကဲန့ၣ်တခီဒုးဒီး ဒ်သိးနဟဲမၤဘူၣ်တၢ်သ့ၣ်တဖၣ်တခီဒီး ပကစူးတီန့ၣ်ဒုး နဝၤဂီၢ်ယၤနီၤ. ဒီးပကဟ့ၣ်အီၤ ဒ်သိးတၢ်ဘူၣ်တၢ်ဘါအမံၤသ့ၣ်မနုၤန့ၣ်သုနီၤ, ကလဲၤက့ၤဒၣ်ဝဲလၢ ကျဲဃိပူၤဃိန့ၣ် ကလဲၤဖျိးက့ၤဒၣ်ဝဲ, ဒီးဖဲန့ၣ်လီၤဒုဒီး မ့မ့ၢ်လၢ တၢ်မုၢ်ဘှၢ်တဂၤန့ၣ်ခီဒီး အဝဲ ဒ်သိး ဒ်သိးဒီးဖုသီခါတဲအီၤအသိးန့ၣ်သုနီၤ, ဒီးဖဲန့ၣ်လီၤဒုဒီး အဝဲဒု မၤဘူၣ်တၢ်သ့ၣ်မနုၤန့ၣ် တဘျီလၢ်လၢ်န့ၣ်ဒု မၤဘူၣ်ကိးထီၣ်ဝဲဒၣ်လၢအဝၤမံၤကိးဘျီဒဲးလီၤ. ဘၣ်ဒီးဒု အဝၤသနာ်က့အီၤဒု တကျၢၤကၠီတကျၢၤဖၠၣ်ယံၤဘၣ်ဘၣ်ဒီး, ဒီးအဝဲတနီၣ်ကိးအမံၤမံၤယံၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ တၢ်မုၢ်ဘှၢ်တဂၤန့ၣ်ခီဒုဒီး အဝဲလဲၤမၤဘူၣ်ဝဲဒၣ် ဒ်သိးတၢ်သူတၢ်သၣ်တဘျီလၢ်လၢ်န့ၣ်ဒုဒီး အဝဲမၤဘူၣ်ဝဲဒၣ်လၢအဝၤဂီၢ်နီၤ. ဒီးတၢ်တဘျီန့ၣ်ဒုဒီး ဖဲလီၤဒု တုၤမ့ၢ်လၢအဝဲလဲၤမၤဘူၣ်တၢ်သူတၢ်သၣ်လၢဖၠၣ်ပူၤလီၤဒု အဝဲဟဲက့ၤလီၤဒုဒီး အဝဲတဲဒၣ်အဖိခွါန့ၣ် တဲဒၣ်ဖိခွါဧၢ တဲဝဲဒၣ် အံၤဒုဒီး တၢ်ကတဲနၤ, ဘၣ်မနုၤအဃိလဲၣ်န့ၣ် ပသးဝဲဒၣ်ဒု ဒ်သိးမ့ၢ်တမၤအီၣ်တၢ်ဘၣ်န့ၣ်မ့ၢ်နီၤ, ဒီးပှၤလုၢ်အီၣ်ပှၤတအိၣ်လၢၤဘၣ်, နပၢ်အီၤဒီးသံလံ, အဃိန့ၣ်တခီဒုဒီး မိၢ်ဒုကလဲၤမၤအီၣ်တၢ်မ့ၢ်နီၤ. ဒီးတကးဒံးဘၣ်န့ၣ်ဒုဒီး ကလဲၤမၤန့ၢ်ပှၤကျီၢ်နီၣ်ပှၤပနၢ်နီၣ်ယါနီၤ. ဒီးဖဲလီၤဒုဒီး မ့မ့ၢ်လၢဖိခွါတခီဒု အဝဲတဲဝဲဒၣ်အမိၢ်န့ၣ်, မိၢ်တဲဝဲဒၣ် နမ့ၢ်လဲၤဒုသးကလဲၤယ့ၢ်မ့ၢ်နီၤ, တဲဝဲဒၣ် နနီၢ်ဆံးလဲၤတဂ့ၤ တၢ်လီၢ်ယံၤမးနီၤ. ဒီးဖဲန့ၣ်လီၤဒုဒီး အဝဲဃ့ကညးဃ့ကညးအဖိလီၤဒုဒီး အဖိတခီဒုဒီး တၢ်တဲဝဲအီၤန့ၣ် တၢ်ဘၣ်မနုၤအဃိလဲၣ်ဘၣ်ဒီး တၢ်တဲအဖိန့ၣ်ဒု အဖိခွါန့ၣ်ဒုဒီး အိၣ်ဝဲတဝီတဖျၢၣ်န့ၣ်ဒုဒီး တမူတကိးတအိၣ်ဝဲနီတဂၤဂၤဘၣ်, ပှၤတဟဲပီၢ်လီၤအီၤနီတဂၤဂၤဘၣ်မ့ၢ်နီၤ. ဖဲလီၤဒု အမိၢ်တခီဒု အတၢ်တဲဝဲန့ၣ် ဒ်သိးနတမူနတကိးတအိၣ်ဆၢကတီၢ်န့ၣ်ဒု အိၣ်ဝဲဒၣ်လီၤနထွံၣ်တဒုမ့ၢ်နီၤ. အဃိန့ၣ်တခီဒုဒီး အိၣ်လၢဟံၣ်ဒီးနထွံၣ်ဖိန့ၣ်သုနီၤ. ဒီးဖဲန့ၣ်လီၤဒု အမိၢ်ဆိဆိလီၤဒု အဝဲအိၣ်တ့ၢ်ဝဲဒၣ်န့ၣ် အိၣ်တ့ၢ်လီၤဒု အမိၢ်သနာ်က့ အဝဲလဲၤဃုမၤဝဲ လဲၤဃုမၤန့ၢ်ဝဲဒၣ်ပှၤကျီၢ်ဆၣ်ပှၤပနၢ်ဆၣ်န့ၣ်နီၤ. အဝဲလဲၤလီၤဒုဒီး လဲၤမၤ လဲၤကိးန့ၢ်ပှၤကျီၢ်ဆၣ်ပနၢ်ဆၣ်ဝံၤလီၤဒု ဟဲက့ၤဒီးမုၢ်ဘၣ်ညီတကဲးယံလီၤနၤ. တုၤမ့ၢ်လၢမုၢ်ဘၣ်တမ့ၢ်မုၢ်ဟါတကဲဘၣ်နၤဧၢ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု ဟဲက့ၤဝဲဒၣ်လၢကျဲ ဟဲက့ၤဆ့ၣ်နီၤလၢသ့ၣ်တထူၣ်ခီၣ်ထံးန့ၣ် သနာ်က့တခီဒီး ကတုၤဝဲဒၣ်လၢသဝီပူၤကဲလီၤနၤ. ဒီးဖဲန့ၣ်ဆၢကတီၢ်ဒီး မ့မ့ၢ်လၢ ဒ်သိးတၢ်သံကစၢ်ပှၤကိးဝဲဒၣ်သူၣ်ဘၣ်ယဲစးပှၤ မၤပှၤမ့ၢ်သံန့ၣ် ပှၤလဲၤပာ်လီၤဒီး အဝဲဘၣ်ခူၣ်လီၤဝဲဒၣ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒီး အဝဲဒီး တၢ်တဲဝဲဒၣ်ဖုလၢအဝဲ အိၣ်ခိးတၢ်သွၣ်ခိၣ်တဂၤန့ၣ်ဒုး အဝဲဟးလီၤဒီး အဝဲဟဲက့ၤဘၣ်လိၤလၢကျဲတဘိလီၤဒီး အဝဲထံၣ်ဝဲဒၣ်လၢ ဒ်သိးတၢ်မုၢ်ဘှၢ်တဘိန့ၣ်နီၤ အဝဲတဲဝဲဒၣ်န့ၣ် ဖိဒိၣ်မုၣ် တၢ်လံၤမုၣ်ဧၢ တဲဝဲ ဒီး နအိၣ်နဟဲက့ၤဖဲလဲၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်တၢ်မုၢ်ဘှၢ်တဂၤန့ၣ်တခီဒီး အတၢ်တဲအီၤန့ၣ် တၢ်လဲၤမၤန့ၢ်ပှၤကျီၢ်ဆၣ်ပှၤပနၢ်ဆၣ် တၢ်လဲၤကိးန့ၢ်ပှၤကျီၢ်ဆၣ်ပနၢ်ဆၣ်န့ၣ်မ့ၢ်နီၤ တၢ်ဟဲက့ၤခဲခါလီၤ. ဒီးတၢ်ဘှံးတၢ်တီၤသးသးအဃိန့ၣ်ဒုး တၢ်အိၣ်ဘှံးမ့ၢ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢသူၣ်ဘၣ်ယဲစးပှၤခိးပှၤတၢ်သွၣ်ခိၣ်ကစၢ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ်နီၤ တဲဝဲဒၣ် ဒီးနဝၤတအိၣ်လီၤလီၢ်ခံဒုး နကဘၣ်ဆၢထၢၣ်မၤလၢနကစၢ်လဲၤလဲၤလီၤ တဲဝဲဒၣ် တၢ်လံၤမုၣ်ဧၢ တဲ သနာ်က့တခီဒုဒီး အိၣ်လီၤနဖိခွါဖိတဂၤအဃိန့ၣ်ဒုး နကဘၣ်အံးထွဲကွၢ်ထွဲမိၢ်မိၢ်နီၢ်နီၢ်လီၤ. ဒီးဖဲန့ၣ်လီၤဒုဒီး အဝဲသ့ၣ်ဆၢထၢၣ်တဲသကိးတၢ်လီၤဒုဒီး မ့မ့ၢ်လၢ ပှၤခိးဝဲဒၣ်တၢ်သွၣ်ခိၣ်ကစၢ်တဂၤန့ၣ်တခီဒုး အဝဲတဲဝဲဒၣ် တၢ်မုၢ်ဘှၢ်တဂၤန့ၣ်နီၤ တဲဒၣ် ဖုလံၤမုၣ်ဧၢ တဲဝဲဒၣ် အံၤဒုဒီး နမ့ၢ်လိၣ်ဘၣ်တၢ်မၤစၢၤတမံၤမံၤဂ့ၤ တမံၤဂ့ၤန့ၣ်မ့ၢ်နီၤ ဒီး ဖုကမၤစၢၤနၤ ဘၣ်မနုၤအဃိလဲၣ်န့ၣ် တသ့ဖဲသ့န့ၣ်ဒုဒီး ကဲဒၣ်နယွဲၢ်န့ၣ်ဒု လၢဖုလံၤမုၣ်ပတီၢ်လီၤမ့ၢ်နီၤ. အဃိန့ၣ်တခီဒုဒီး နမ့ၢ်လိၣ်ဘၣ်ဝဲဒၣ်တၢ်မၤစၢၤတမံၤဂ့ၤတမံၤဂ့ၤန့ၣ်ဒုဒီး ကျိၣ်ဖိစ့ဖိမ့ၢ်ဂ့ၤန့ၣ်သုနီၤ တအိၣ်သ့ဖဲသ့န့ၣ်ဒုဒီး ဖုကဟ့ၣ်ဒုးနၤဒၣ်ဝဲနီၤ. ဒီးဖဲန့ၣ်ဒုဒီး အဝဲစံးဘျုးစံးဖှိၣ်ဝဲဒၣ်အဖုန့ၣ်နီၤ စံးဘျုးစံးဖှိၣ်ဝဲဒၣ်အဖုဝံၤလီၤဒုဒီး ဖဲန့ၣ်လီၤဒုဒီး မ့မ့ၢ်ဖုပှၤခိးတၢ်သွၣ်ခိၣ်ကစၢ်တဂၤန့ၣ်တခီဒီး အဝဲက့ၤထီၣ်ဝဲဒၣ်တၢ်သွၣ်ခိၣ်ပူၤန့ၣ်နီၤ. ဒီးမ့မ့ၢ်တၢ်မုၢ်ဘှၢ်တဂၤန့ၣ်တခီဒီး အဝဲကရၢခံဒီးက့ၤဝဲဒၣ်လၢသဝီန့ၣ် က့ၤဝဲဒၣ်လၢသဝီပူၤဖဲန့ၣ်ဒီး တၢ်မုၢ်ကဟါလီၤဒီး ဖဲန့ၣ်ဆၢကတီၢ်လီၤဒုဒီး အဖိခွါန့ၣ်ဟဲထံၣ်ဒီး အဖိခွါန့ၣ်ဟဲကိးဝဲဒၣ်အီၤန့ၣ် အဖိခွါတဲအီၤ ဝ့ၢ်မိၢ်ဝ့ၢ်မိၢ် ဒ်အံၤ ပှၤဃိလီၤက့ၤပဟံၣ်လံနီၤ တကးဒံးဘၣ်န့ၣ် ပတၢ်ဘိၣ်တၢ်စၢၤန့ၣ်ဒုဒီး ဒ်သိးပှၤဟံၣ်လီၤပှၤတဂ့ၤပတၢ်လၢလၢတၢ်ချၢလံ ပှၤဖဲလီၤဒုဒီး အကစၢ်ကရီက့ၤဝဲဒၣ်န့ၣ် ကစၢ်ကရီက့ၤလီၤဒုဒီး အဝဲသံကွၢ်ဝဲဒၣ်န့ၣ်နီၤ ဘၣ်မနုၤအဃိလၢသုဘၣ်ဃိလီၤသးဟံၣ်လဲၣ်. ဒီးဖဲန့ၣ်လီၤဒုဒီး ပှၤတဲဝဲအီၤန့ၣ်နီၤ ခီဖျိလၢ နဒီဖိမိၢ်ခံဂၤအဃိန့ၣ်ဒုဒီး နဝၤန့ၣ်အသံဒီးကၠိဒံးဘၣ် နဝၤန့ၣ်ဟဲက့ၤမးနီၤ အဃိန့ၣ်တခီဒုဒီး သူၣ်တမုာ်ပသးတမုာ်နၤဘၣ်. အဃိန့ၣ်ဒုး စံၣ်ထီၣ်က့ၤလၢတၢ်ချၢ, နမ့ၢ်တစံၣ်ထီၣ်က့ၤတၢ်ချၢဘၣ်န့ၣ်ဒုးဒီး ပဒူဖိသဝီဖိဒီးကသံအါထီၣ်ကွ့ၢ်ကွ့ၢ်လီၤ. နဝၤန့ၣ်ဒုးဒီး အဝဲသူၣ်တမုာ်သးတမုာ်ဝဲဒၣ် ပဒူဖိသဝီဖိဘၣ်အဃိန့ၣ်ဒုးဒီး ခဲခါအံၤဒုးဒီး သုကဘၣ်စံၣ်ထီၣ်န့ၣ်သုနီၤ. သုမ့ၢ်တစံၣ်ထီၣ်ဘၣ်န့ၣ်ဒုးဒီး နဝၤန့ၣ်ဒုး အဝဲဒုးကဟဲက့ၤမၤဝဲဒၣ်ပှၤဒူဖိသဝီဖိန့ၣ် ကသံအါထီၣ်အါထီၣ်လီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢတၢ်မုၢ်ဘှၢ်ဒီဖိမိၢ်ခံဂၤန့ၣ်တခီဒီး အဝဲတဲဝဲဒၣ်န့ၣ် တဲဒၣ်အၢ မ့ၢ်ကဲန့ၣ်တခီဒုးဒီး သုမ့ၢ်သူၣ်မုာ်သးမုာ်ကန့ၣ်တခီဒုး သးကစံၣ်ထီၣ်ဒၣ်ဝဲနီၤ. ဘၣ်မနုၤအဃိလဲၣ်, သးမ့ၢ်စံၣ်ထီၣ်လံန့ၣ်မး ဒ်သိးသုဒူဖိသဝီဖိန့ၣ် ပှၤမ့ၢ်သံန့ၣ်ဒုးဒီး သုကကဲယံာ်ဒ်လၢမတၤတဂၤလဲၣ်နီၤ. ဒီးဖဲန့ၣ်လီၤဒုးဒီး အဝဲဒုး လဲၤဝဲဒၣ်လၢသဝီသးပှၢ်န့ၣ် ဆိကမိၣ်ဝဲဒၣ်ကလဲၤဃ့ကညးကွၢ်ဝဲယါနီၤ. လဲၤလီၤဒုးဒီး အဝဲလဲၤတဲသဝီသးပှၢ်တဲဝဲ, သဝီသးပှၢ်သနာ်က့ကွၢ်လီၤဝဲဒီးဒုး အဝဲတဲဝဲဒၣ်အၢ ဖိဒိၣ်မုၣ်တဲဝဲ တဘၣ်တမံၤမံၤဧါနီၤ. တဘျီဒုးဒီး ဖဲလီၤဒုး မ့မ့ၢ်လၢတၢ်ပိာ်မုၣ်တဂၤန့ၣ်တခီဒုးဒီး အဝဲတဲသဝီသးပှၢ်န့ၣ် တဲဒၣ်ဖါတံၢ်သဝီသးပှၢ်ဧၢတဲဝဲ ဒီးသးဟံၣ်န့ၣ်ဒုးဒီး ပှၤလဲၤတၢၤလီၤသးတၢ်ဘိၣ်တၢ်စၢၤလၢာ်လံတဲဝဲ, ပှၤတဲလၢသးဝၤန့ၣ်ဒုး အတၢ်ဟဲက့ၤကိးပှၤဒူဖိသဝီဖိ ဒီးခဲခါဒုးဒီး သးကဘၣ်လဲၤအိၣ်ကျဲဖဲလဲၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ သဝီသးပှၢ်သနာ်က့ဒုး အဝဲဒုး တသ့ၣ်ညါတၢ်ခိတၢ်ခံဒိၣ်ဒိၣ်ဘၣ်ယါလီၤဒုးဒီး အဝဲတဲဝဲဒၣ်တၢ်မုၢ်ဘှၢ်န့ၣ် တဲဒၣ်တသ့ၣ်ညါဘၣ်ဧၢ တဲဝဲဒၣ်, သနာ်က့တခီဒုးဒီး ပှၤဒူဖိသဝီဖိတၢ်ဘၣ်သးတၢ်တူၢ်လိာ်အိၣ်ကကလီၤဒုး နလဲၤဃုအိၣ်ကွၢ်န့ၢ်အီၤလၢတၢ်လီၢ်အဂုၤအဂၤတတီၤတီၤမးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်တၢ်မုၢ်ဘှၢ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ် အၢ မ့ၢ်ကဲန့ၣ်ဒုး ဂ့ၤလံတဲဝဲ, တၢ်ကလဲၤဃုအိၣ်လၢတၢ်လီၢ်အဂုၤအဂၤလီၤ. ဘၣ်မနုၤအဃိလဲၣ်န့ၣ် သုဒူသုသဝီန့ၣ်ဒုးဒီး တၢ်မ့ၢ်လဲၤဃုအိၣ်လၢတၢ်လီၢ်အဂုၤအဂၤဒၣ်လဲာ်န့ၣ်ဒုး သုကထံၣ်ဘၣ်ဒၣ်ဟီနီၤ. သုဒူဖိသဝီဖိန့ၣ်ကသံမးမးလီၤမး. ပှၤဖဲန့ၣ်လီၤဒုးဒီး တုၤမ့ၢ်တၢ်မုၢ်ဘှၢ်န့ၣ် တဲအီၤဒ်လီၤဒုး တၢ်မုၢ်ဘှၢ်ကရီခံလီၤဒုး ဟဲက့ၤလီၤဒုး ကၠီၤထီၣ်ဝဲဒၣ်တၢ်ဘိၣ်တၢ်စၢၤမုၢ်အီၤဒီး ဟးထီၣ်ကဲကဲလံအဃိန့ၣ်ဒုးဒီး ဖဲလီၤဒုး အဝဲလဲၤထီၣ်ဝဲဒၣ်လၢတၢ်သွၣ်ခိၣ်လၢဖုသးပှၢ်လၢသူၣ်ဘၣ်ယဲၢ်စးလၢအခိးဝဲဒၣ်တၢ်သွၣ်ခိၣ်တဂၤန့ၣ်အအိၣ်န့ၣ်နီၤ. လဲၤလီၤဒုးဒီး ဖဲလီၤဒုးဒီး မ့မ့ၢ်လၢဖုတဂၤန့ၣ် ခီဒုးထံၣ်ထီၣ်ဝဲဒၣ် ဒီးကလဲၣ်တၢ်လံၤမုၣ်တဂၤဒီး ယမုၢ်ယတိၢ်နီၣ်အီၤလၢကျဲဒီး ခဲခါဒီး ဟဲထီၣ်ကၠီၤလီၤတၢ်ဘိၣ်တၢ်စၢၤဒီး တဘျီဒုးဒီးအဝဲသံကွၢ်ဝဲဒၣ်န့ၣ် အၢ ဒီးတၢ်လံၤမုၣ်ဖိ တဲနကလဲၤဒီးဖဲလဲၣ် မုၢ်ဟါတၢ်ခံးလံနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢတၢ်မုၢ်ဘှၢ်တခီဒီး အဝဲတဲဝဲဒၣ်န့ၣ် ဖုဧၢ တဲဝဲဒၣ်, ပှၤတဲလၢပိာ်သးဝၤန့ၣ်မးနီၤ, အတၢ်က့ၤအီၣ်တုၢ်အီၣ်ကလီက့ၤကဲထီၣ်ဝဲဒၣ်လၢဒ်သိး သ့ၣ်ကၠူၣ်သ့ၣ်ကၠီအဃိန့ၣ်ဒုး က့ၤကိးဝဲဒၣ်ပှၤဒူဖိသဝီဖိခဲခါန့ၣ်ဒုးဒီး ပှၤတသူၣ်မံသးမုာ်ဝဲပဒီဖိမိၢ်ခံဂၤအံၤဘၣ်လီၤဒုးဒီး ပှၤဝီစံၣ်လီၤက့ၤပှၤလံ ဘၣ်ဟးဃုအိၣ်ပလီၢ်ပကျဲတဘၣ်နီတကၠိကၠိဘၣ်. အဃိန့ၣ်ဒုးဒီး ပဘၣ်ဟဲအိၣ်ခိၣ်ဆိသးဖဲဖဲနီတကၠိတလီၢ်သ့နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်ဖုသးပှၢ်တခီဒီး အဝဲတဲဝဲဒၣ်န့ၣ် အၢ တဘၣ်နီတမံၤမံၤဘၣ်, ဟဲအိၣ်အီၤနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်လၢ အဝဲတဲဝဲဒၣ် ဖုသးပှၢ် ဖုသးပှၢ်သနာ်က့ဒီး အဝဲတူၢ်လိာ်လီၤဒုး တုၤမ့ၢ်ဒီးလၢ တၢ်တၤနၤန့ၣ်ဒုး အဝဲမံဒီးဝဲဖဲဖဲတၢ်သွၣ်ခိၣ်ကပၤန့ၣ်နီၤ. မ့ၢ်တၢ်သွၣ်ခိၣ်ကပၤလီၤဒုးဒီး ဖဲန့ၣ်လီၤဒုးဒီး တၢ်န့ၣ်တုၤမ့ၢ်လၢဂီၤခီလီၤဒုး အဝဲမၢဝဲဒၣ်ဖုသးပှၢ်တ့ထီၣ်န့ၢ်ဝဲဒၣ်အဒဲတဖိတဖျၢၣ်ယဲ ဘၣ်မနုၤအဃိလဲၣ် တၢ်အိၣ်ဝဲဒၣ်ဒီဖိမိၢ်ခံဂၤမးနီၤ. တကးဒံးဘၣ်န့ၣ်ဒုးဒီး အဝဲဒုးတအဲၣ်ဒိးအိၣ်ဝဲဒၣ် ဒ်သိး ဖုသးပှၢ်ဘၣ်နီၤ. ဘၣ်မနုၤအဃိလဲၣ် ဖုသးပှၢ်အီၤဒုး အဝဲဒုးအိၣ်ဝဲဒၣ်လီၤတၢ်ဘူၣ်တၢ်ဘါလီၤတယုၢ်တယါယါလီၤဒုးဒီး အဝဲဒုးဒ်သိးအိၣ်ဝဲဒၣ်လၢတၢ်ဘူၣ်ဘှ့ၣ်ဘိၣ်ဘိၣ်အလီၢ်န့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢဖုသးပှၢ်တခီဒုးအီၤဒုး အတၢ်တူၢ်လိာ်လီၤ တၢ်တဲအီၤဟဲအိၣ်လၢ ဒ်သိးအဒဲန့ၣ်သ့လီၤမးနီၤ. သနာ်က့တခီဒုး မ့မ့ၢ်တၢ်ဒီဖိမိၢ်တၢ်မုၢ်ဘှၢ်တဂၤန့ၣ်တခီဒုး အဝဲတဲဝဲဒၣ်န့ၣ် အၢ သးတလဲၤအိၣ်ဘၣ် ဘၣ်မနုၤအဃိလဲၣ်န့ၣ် ဒ်သိး ပဝဲဒၣ်အံၤဒုး ပကဲဝဲဒၣ်ပှၤတမှံၤဒံးလီၤမးနီၤ. အဃိန့ၣ်တခီဒုးဒီး မ့ၢ်သ့န့ၣ်ဒုး သးအဲၣ်ဒိးအိၣ်လၢ ဒ်သိးကစၢ်သူၣ်ထီၣ်ဝဲဒၣ်တၢ်လီၢ်ဖိတစဲးယ့ၣ်လီၤနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်အဝဲတဲဒၣ်ဖုသးပှၢ်ဒ်လီၤ ဖုသးပှၢ်သနာ်က့ဒုး အတၢ်မၤထီၣ်န့ၢ်အီၤဒ်သိးဒဲဖိန့ၣ်သုနီၤ. တၢ်သူၣ်ထီၣ်န့ၢ်အီၤဒဲဖိ အကစၢ်သနာ်က့ကျီဝၣ်ကျီန့ၢ်သ့ၣ်ဖိလီၤဒုးဒီး အဝဲတ့ထီၣ်ဝဲဒၣ်န့ၣ်နီၤ. ဒီးသနာ်က့တခီဒုးဒီး အတၢ်န့ၣ်ဒုး တုၤမ့ၢ်လၢအဝဲတ့ထီၣ်အိၣ်ဝဲဒၣ် တ့ထီၣ်ဒုး တမ့ၢ်လၢအဂ့ၤအဝါယံဘၣ်မးနီၤ. တ့ထီၣ်ဝဲဒၣ်ကြီတးန့ၣ် အိၣ်နၢ်စိၤဆိဝဲဖဲန့ၣ် တကၠိၣ်တလီၢ်န့ၣ် ဆိကမိၣ်ဝဲဒၣ်. ဒီးဖဲန့ၣ်ဆၢကတီၢ်န့ၣ်ဒုး တုၤမ့ၢ်လၢအဝဲလဲၤထီၣ်အိၣ်လၢတၢ်သွၣ်ခိၣ်လီၤဒုး ပှၤတၢ်န့ၣ်ဒုးဒီး မ့မ့ၢ်လၢ သဝီပူၤတခီဒီး အထွံၣ်တဒုန့ၣ်တခီဒီး တၢ်ဟဲပိာ်က့ၤဒၣ် ထွံၣ်လၢအဂုၤအဂၤကျါန့ၣ်တခီဒီး အဝဲဒုးဘၣ်ဒီးဒုးကထံၣ်ဝဲဒၣ် တၢ်လီၤတၢ်သၢနီၤ. ဒီးတကးဒံးဘၣ်န့ၣ်ဒုးဒီး အဝဲဒုးကထံၣ်ဝဲဒၣ်ပှၤလဲၤလီၤ ကကွၢ်ဒီးကဖျါတလိၣ်လိၣ်ယါသၢ. ဖဲန့ၣ်ဆၢကတီၢ်လီၤဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢဒ်သိး သဝီပူၤန့ၣ်သၢနီၤ, သဝီပူၤတၢ်မုၢ်ပှၢ်ဂၤ ဒီးဖိမိၢ်ခံဂၤန့ၣ်အဟံၣ်န့ၣ်သၢ, ဒီးပှၤတအိၣ်ဝဲဒၣ်နီတဂၤဂၤလၢၤဘၣ်လီၤဒုးဒီး အိၣ်ဝဲဖျါဝဲဒၣ်ကဟုကညီၤန့ၣ်နီၤ. ဖဲန့ၣ်ဆၢကတီၢ်လီၤဒုးဒီး ပှၤသ့ၣ်ဖိဒီးအိၣ်ဝဲဒၣ်ခံဂၤက့နၤ, ပှၤသ့ၣ်ဖိခံဂၤန့ၣ်တခီဒုးဒီး အဝဲဒုးတဲဝဲဒၣ်န့ၣ် ပှၤတဲတၢ်ဖုဘှၢ်တဂၤန့ၣ် ဟဲက့ၤလီၤတၢ်ကဲကဲမး, ပှၤသံန့ၣ် ပှၤလီၤမၢ်ယါနီၤ. ပှၢ်ဖဲလီၤဒုးဒီး အဝဲဘူၣ်ဒၣ်စ့ခီဒၣ်နၤ. ဖဲန့ၣ်ဆၢကတီၢ်လီၤဒုးဒီး အဝဲလဲၤဝဲဒၣ်န့ၣ် အဝဲလဲၤဝဲဒၣ်တၢ်မုၢ်ပှၢ်တဂၤန့ၣ်ဟံၣ်န့ၣ်နီၤ. တၢ်ဒီးဖိမိၢ်ခံဂၤန့ၣ် အစံၣ်အီၤလီၤဒုး အဟံၣ်ပှၤတအိၣ်ဘၣ်လီၤဒုး အဝဲဒုး ပှၤသ့ၣ်ဖိခံဂၤန့ၣ်တခီဒုး အဝဲဒ်သိး အဝဲဘူၣ်ဒၣ်စ့ခီလီၤဒုး အဝဲလဲၤအိၣ်ဝဲဒၣ်လၢပှၤဟံၣ်န့ၣ်, လဲၤအိၣ်ဝဲဒၣ်လၢပှၤဟံၣ်တဘျီဒုး အဝဲတဲဝဲဒၣ်န့ၣ်, ဖဲလဲၣ် ဖါတံၢ်, ဖါတံၢ်လၢအသ့ဆူၣ်သ့ကၠီတဂၤန့ၣ် ပှၤတဲလၢနသံနဟဲက့ၤ ဘၣ်သးထံၣ်နမဲာ်ယ့နီၤ, လၢန့ၣ်အီၤဒုးမူတကဲတကီလၢၤဘၣ်နီၤ. ဒီးဖဲန့ၣ်လီၤဒုးဒီး အဝဲကိးဝဲဒၣ်အါထံၣ်အါဝီ အါထံၣ်အါဝီလီၤဒုး တကၠိဖိန့ၣ်ဒုး ထွံၣ်လၢဃၣ်ဃၢၤကျါန့ၣ်ဒုး အဝဲစးထီၣ်မၤတၢ်လံတဘျီဒုး, စးထီၣ်မၤထီၣ်တၢ်တဘျီဃီလီၤဒုးဒီး မ့မ့ၢ်လၢအသကိးလၢအဝဲတဂၤတခီဒုးဒီး ဒ်သိးအဝဲအိၣ်ဝဲဒၣ် ဒ်သိးမံမံနီၤဝဲဒၣ်န့ၣ်သုနီၤ. ဒီးတဘျီဒုး အဝဲဂဲၤထၢၣ်ဝဲဒၣ်န့ၣ် ဂဲၤထၢၣ်ဝဲဒၣ်လီၤဒုးဒီး အဝဲကွၢ်လီၤဝဲဒၣ်လၢပှၤဟံၣ်မဲာ်ညါမ့ၢ်နီၤ. အဝဲထံၣ်ဝဲတၢ်ဖုဘှၢ်လၢအသ့ဆူၣ်သ့ကၠီတဂၤန့ၣ် အမဲာ်သၣ်ချံအိၣ်ဝဲမးအဂီၤကၠိကနၤန့ၣ်, တဘျီဒုးဒီး ဖဲလီၤဒုးဒီး အဝဲကိးဂဲၤထၢၣ်ဝဲဒၣ်တကိးခွါန့ၣ်, အတကိးခွါဒုး ဖဲန့ၣ်ဆၢကတီၢ်ဘၣ်လၢအမံဘၣ်သးနီၤ. တကၠိဖိဒီးတဘျီဃီလီၤဒုးဒီး မ့မ့ၢ်လၢဟံၣ်လီၢ်ခံန့ၣ်ဒုးဒီး တၢ်သီၣ်မးတကြူကြူတကြၢကြၢန့ၣ်နၤဧၢ. တဘျီန့ၣ်ဒီး ဖဲလီၤဒုးဒီး အဝဲဒုးတၢ်တမူအါဒီးလၢတကိးအမူဒိၣ်တဂၤတခီဒုး ကိးဂဲၤထၢၣ်ဝဲတန့ၢ်က့ဘၣ်နီၤ. ကိးဂဲၤထၢၣ်ဝဲတန့ၢ်ဘၣ်တဘျီဃီလီၤဒုး ဖဲလီၤဒုးဒီး အဝဲကွၢ်လီၤဝဲဒၣ်လၢ ဒ်သိးပှၤဟံၣ်လီၢ်ခံန့ၣ် ထံၣ်ဝဲတၢ်ဖုဘှၢ်လၢအသ့ဆူၣ်သ့ကၠီတဂၤန့ၣ် အတၢ်ဟဲက့ၤထီၣ်မး ကြီကြၢ် ကြီကြၢ် ကြီကြၢ်လီၤဒုးဒီး ဖဲလီၤဒုးဒီး အတၢ်ဘံးကဲမးကီလီၤဒုးဒီး ခံဂၤန့ၣ်ဒုးဒီး သံဝဲဒၣ်ခံဂၤလၢာ်န့ၣ်နီၤ. သံခံဂၤလၢာ်လီၤဒုးဒီး တၢ်န့ၣ်တုၤမ့ၢ်လၢမုၢ်ဝါလီၤဒုးဒီး ပှၤဟးဃုပှၤသ့ၣ်ဖိခံဂၤန့ၣ်လံနၤဧၢ. ပှၤဃုဟးဃုဒီး ပှၤလဲၤထံၣ်အီၤလၢပှၤတဂၤန့ၣ်ဟံၣ်န့ၣ်နၤ. ပှၤလဲၤထံၣ်အီၤတၢ်မုၢ်ပှၢ်တဂၤန့ၣ်ဟံၣ်လီၤဒုးဒီး ဖဲလီၤဒုးဒီး ပှၤတဲဝဲဒီးသဝီသးပှၢ်လံ, ပှၤတဲအီၤသဝီသးပှၢ်ဧၢ, နထံၣ်ယၤအံၤ ခီဖျိလၢတၢ်ဖုဘှၢ်တဂၤန့ၣ် သ့ဆူၣ်သ့ကၠီအၢအသီအဃိန့ၣ် ခဲခါဒုးဒီး အဝဲမၤသံဝဲဒၣ်အဖိခွါန့ၣ် ပှၤမ့မ့ၢ်သဝီသးပှၢ်တခီဒီး အဝဲဖံးစံးဝဲတဘၣ်ဒီး အဝဲတဲဝဲဒၣ်န့ၣ် ဒီးသုဖိခွါသံဒုး ဘၣ်သ့ၣ်ဒီးအဝဲအီသံးသံလီၤမ့ၢ်နီၤ. ပှၤဖဲလီၤဒုးဒီး မ့မ့ၢ်လၢအမိၢ်အပၢ်သ့ၣ်တဖၣ်န့ၣ်တခီဒီး အဝဲတဲဝဲဒၣ်န့ၣ် အဖိခွါန့ၣ်အီသံးသံတမ့ၢ်ဘၣ် တဲပြဲၢ်လီၤသံအီၤမ့ၢ်နီၤ. ပှၤဖဲလီၤဒုးဒီး သဝီသးပှၢ်တဲဃုာ်တဲဂီၢ်တၢ်မးတမုာ်လၢၤဘၣ်နၤ တၢ်တတီၤန့ၣ်ဒုးနၤဧၢ. ဖဲလီၤဒုးဒီး တုၤမ့ၢ်လၢတၢ်ခံဂၤန့ၣ်သံဒီးဘျီဒုး အဝဲဒုးအၢသီထီၣ်ဒိၣ်ဒီးက့နၤ. တဘျီဒုးဒီး မုၢ်မ့ၢ်ဟါန့ၣ်ဘၣ်လီၤ ထွံၣ်မီၤထီၣ်ညါကူကူကဲကဲန့ၣ် တဝီတဖျၢၣ်န့ၣ်ပူၤန့ၣ်, ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး ပှၤဝဲပှၤဟးထီၣ်ဟးလီၤဒ်သိး ပှၤမုၢ် ပှၤဟးအိၣ်သကိးပှၤမုၣ်ကနီၤဖိသၣ်ခွါန့ၣ်အသိးနီၤ, ပှၤထံၣ်ဝဲဒီးလၢတၢ်ခံဂၤန့ၣ် ဟးဝဲဒၣ်န့ၣ်နီၤ. ပှၤဖဲလီၤဒုးဒီး ပှၤက့ၤထီၣ် ပှၤစံၣ်ထီၣ်လၢဟံၣ်ပူၤန့ၣ်, ပှၤစံၣ်ထီၣ်ဝဲဒၣ်လၢဟံၣ်ပူၤလီၤဒီး ပှၤတဲဝဲဒၣ်န့ၣ်နီၤ, ပှၤဖါတံၢ်အီသံးခံဂၤန့ၣ် အဝဲန့ၣ်ဒုး အတၢ်ဟဲက့ၤလီၤမ့ၢ်နီၤ. ပှၤဖဲလီၤဒုးဒီး မ့မ့ၢ်လၢပှၤဝဲပှၤဟးပှၤထံၣ်ယါ ပှၤကိးပသူပှၤက့ၤတဲပၠးန့ၢ်ဝဲဒၣ်ပှၤမိၢ်န့ၣ်နီၤ. ပှၤက့ၤတဲပၠးန့ၢ်ဝဲဒၣ်ပှၤမိၢ်အပၢ်လီၤဒုးဒီး ဖဲလီၤဒုးဒီး ပှၤလဲၤတဲပၠးန့ၢ်လီၤဝဲဒၣ် ပှၤအီသံးဖိခံဂၤအမိၢ်ပၢ်လီၤ. တၢ်ပှၤအီသံးဖိခံဂၤအမိၢ်ပၢ်ဒီး အဝဲကဲဒၣ်ပှၤတၢ်အိၣ်တၢ်ယၢၤလီၤမ့ၢ်နီၤ. ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး တၢ်တနံၤန့ၣ်ဒုး မ့မ့ၢ်လၢပှၤအီသံးဖိလၢအပၢ်တၢ်အိၣ်တဂၤန့ၣ်တခီဒုးဒီး အဝဲဒုးဒုးမံမီၢ်ဝဲဒၣ်အပၢ်န့ၣ် တဲဒၣ်ပၢ်ဧၢ တဲဝဲဒၣ် မၤစၢၤသးတထံၣ်နီၤ. ဘၣ်မနုၤအဃိလဲၣ်န့ၣ် သးကအိၣ်လၢတၢ်သွၣ်ခိၣ်န့ၣ်ဒုးဒီး တၢ်ဖုပှၢ်လၢအသ့ဆူၣ်သ့ကၠီတဂၤန့ၣ်ဒုး အတအဲၣ်ဘၣ်နီၤ. အဃိန့ၣ်ဒုးဒီး သးဟးဃုအီၣ်လီၢ်တဘၣ်ဘၣ်. တကးဒံးဘၣ်န့ၣ်ဒုးဒီး သးဘၣ်သးအီၣ်တၢ်နီၤ, သးဃုအီၣ်တၢ်တဘၣ်ဘၣ်. မ့ၢ်သ့ၣ်န့ၣ်တခီဒုးဒီး လဲၤဃုတ့အီၣ်န့ၢ်ကွၢ်သးလီၢ်ဖဲတၢ်သွၣ်ခိၣ်တလိၣ်လိၣ်မ့ၢ်နီၤ. ဒီးဖဲလီၤဒုးဒီး အပၢ်န့ၣ်မံမီၢ်ဝဲဒ်န့ၣ်လီၤဒုး နီၣ်ထီၣ်ဝဲဒၣ်န့ၣ်, နီၣ်ထီၣ်ဝဲတဘျီဒုးဒီး အဝဲတဲဝဲဒၣ်အမါန့ၣ် တဲဒၣ် မုၢ်ပှၢ်ဧၢ တဲဒၣ် ပဖိဒုးအသံန့ၣ် အတအီၣ်ဘၣ်တၢ်ဘၣ်နီၤ. အဃိန့ၣ်ဒုး ခဲမုၢ်ဆ့ၣ်ဒုး သ တၢ်ကလဲၤထီၣ်လၢတၢ်သွၣ်ခိၣ် ပှၤခိးတၢ်သွၣ်ခိၣ်ကစၢ်တဂၤန့ၣ်အိၣ်နီၤ. တဘျီဒုဒီး ဖဲလီၤဒု အဝဲစဲးမံဝဲဒၣ်န့ၣ် စဲးမံလီၤဒုဒီး အဝဲဂဲၤထၢၣ်လီၤဒု အဝဲလဲၤဝဲဒၣ်လၢပှၤခိးတၢ်သွၣ်ခိၣ်တဂၤန့ၣ်အိၣ်န့ၣ် လဲၤထီၣ်လီၤဒုဒီး အဝဲတဲဝဲဒၣ်ပှၤခိးတၢ်သွၣ်ခိၣ်တဂၤန့ၣ် တဲဒၣ် ဖါတံၢ်ဧၢ တဲဝဲ အံၤဒုဒီးသးဖိတဂၤဒု အတၢ်သံမးနီၤ. အတၢ်သံလီၤဒုဒီး ခဲအံၤဒု အတအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ်. တကးဒံးဘၣ်န့ၣ်ဒုဒီး အတၢ်မၢသးဟဲတ့ထီၣ်န့ၢ်အလီၢ်အကျဲ အဃိန့ၣ်ဒု နကဘၣ်တ့ထီၣ်န့ၢ်အီၤနီၤ. ဒီးဖဲလီၤဒု အမ့မ့ၢ်ဖုခိးတၢ်သွၣ်ခိၣ်တဂၤန့ၣ်ခီဒီး အတၢ်တဲဝဲအီၤန့ၣ် နမၤယါန့ၣ်တသ့ဘၣ်နီၤ. တၢ်လၢပှၤသံန့ၣ် တမ့ၢ်ပှၤသံဖဲနဖိခွါတဂၤဘၣ်. ပှၤသံဝဲဒၣ်ဒီဒူၣ်ဒီပျၢၤညါ. သနာ်က့တခီဒီး နမ့ၢ်ဘၣ်သးဒုးအီၣ်အီၤလၢအဆူးအီၣ်ဆၣ်အီၣ်န့ၣ်ဒု နဒုးအီၣ်အီၤတၢ်အီၣ်တၢ်အီသ့လီၤ. မ့ၢ်နတ့ထီၣ်လီၤဆီန့ၢ်အလီၢ်ယါန့ၣ်ဒုဒီး အဝဲန့ၣ်ဒု နတ့ထီၣ်န့ၢ်အီၤတသ့ဘၣ်နီၤ. ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် အၢ တဲဝဲဒၣ် မ့ၢ်ကဲန့ၣ်ဒု တၢ်တ့ထီၣ်မ့ၢ်တသ့ဘၣ် တၢ်က့ၤတဲပၠးန့ၢ်တဝီသးပှၢ်န့ၣ်သုနီၤ. ဒီးမ့မ့ၢ်လၢဖုခိးတၢ်သွၣ်ခိၣ်တဂၤန့ၣ်တခီဒီး အဝဲတဲဝဲဒၣ်န့ၣ် တၢ်လၢတဝီသးပှၢ်န့ၣ် အဝဲပၢဝဲန့ၢ်ဖဲသဝီပူၤလီၤ. တၢ်သွၣ်ခိၣ်န့ၣ်ဒုဒီး အဝဲပၢဝဲတသ့ဘၣ်. တၢ်လၢတၢ်သွၣ်ခိၣ်န့ၣ်ဒုဒီး သးဝဲဒၣ်န့ၣ် တၢ်ပၢလီၤနီၤ. အဃိန့ၣ် တၢ်တအဲၣ်မၢလၢနတ့ထီၣ်ဘၣ်န့ၣ်ဒုဒီး နတလိၣ်တ့ထီၣ်ဘၣ်. ဒီးဖဲလီၤဒုဒီး တၢ်အမ့ၢ်လီၤက့ၤ ဘၣ်မနုၤအဃိလဲၣ်န့ၣ် တၢ်လၢတဝီသးပှၢ်ဒီး ကဘၣ်ပၢဖဲတဝီပူၤလီၤ. ဟဲပၢတၢ်သွၣ်ခိၣ်တန့ၢ်ဘၣ်နီၤ. ဒီးဖဲလီၤဒု တၢ်ဖုပှၢ်သၢထံဖုပှၢ်န့ၣ် မၤဝဲတသ့ဒီး မၤဝဲတသ့ဘၣ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အမါန့ၣ် တဲမ့ၢ်ကဲန့ၣ်ဒု ခဲမုၢ်ဆ့ၣ်န့ၣ်ဒု ဒ်သိးဟဲမၤလီၤန့ၢ်ဝဲတၢ်အီၣ်တၢ်အီန့ၣ်သုနီၤ. ဒီးဖဲလီၤဒုဒီး အဝဲသ့ၣ်န့ၣ်ဒု တုၤမ့ၢ်လၢ ကတဲအသးဝံၤလီၤဒုဒီး အဝဲက့ၤလီၤဝဲဒၣ်န့ၣ် တုၤမ့ၢ်လၢအဝဲက့ၤလီၤတဘျီဃီလီၤဒု ပှၤဖဲလီၤဒုဒီး တၢ်န့ၣ်ဒု မုၢ်နၤခီန့ၣ်သုနီၤ. မုၢ်နၤခီန့ၣ် ထွံၣ်မီၤထီၣ်ခူတၢ်မးန့ၣ်နီၤ မီၤမး မီၤတယဲၢ်ခိၣ်တယဲၢ်ခံန့ၣ် တၢ်တဲအပူၤန့ၣ်ဒု ဒီးတၢ်န့ၣ်ဒု ဖဲလီၤဒုဒီး မ့မ့ၢ်လၢမိၤဆိလၢအဝဲကူၣ်သံဝဲဒၣ်တၢ်ဖုပှၢ်လၢ ဒ်သိးပှၤအသံတဂၤန့ၣ်သုနီၤ လၢအဝဲလဲၤဆဲးဝဲဒၣ်မဲတဂၤန့ၣ်သုနီၤ တၢ်မိၤဆိတဂၤန့ၣ်နီၤ ဒီးအဝဲနၢ်ဟူဝဲဒၣ် ဒ်သိးထွံၣ်မီၤထီၣ်ကူတၢ်မးတဘၢဘၢအံၤနၤနီၤ. ဒီးဖဲလီၤအဝဲဆိကမိၣ်ဝဲဒၣ်န့ၣ် ကလဲၤကွၢ်စမးတထံၣ် ထွံၣ်ဒီးထွံၣ်ထွံၣ်ဘၣ်မီၤဆဲး ဒ်သိးဘၣ်မီၤမးဘၣ်မီၤတယဲၢ်ခိၣ်တယဲၢ်ခံမးတဘၢဘၢညါ မ့ၢ်မတၤဒုလဲၣ်နီၤ. ဒီးဖဲန့ၣ်ဆၢကတီၢ်လီၤဒု အဝဲတဲဝဲဒၣ်အမါန့ၣ် တဲဒၣ်မုၢ်ပှၢ်တဲ ထွံၣ်မီၤဒၣ်ယဲ သးကလဲၤဆီကွၢ်တထံၣ်နီၤ. ဒီးမ့မ့ၢ်လၢအမါတခီတၢ်တဲအီၤလဲၤတဂ့ၤနီၤ. ဒီးအဝဲဒုနာ်က့ၢ်ယဲ တၢ်အဝဲမိၤဆိလီၤဒု အဝဲပာ်သးမုာ်တကဲးယမီနီၤ. တဘျီဒုဒီး အဝဲယူၢ်လီၤခီၣ်ဝဲလဲၤဝဲယလီၤနီၤ. အဝဲလဲၤလီၤဒုဒီး အဝဲဖဲန့ၣ်ဆၢကတီၢ်တၢ်ထွံၣ်မ့ၢ်မီၤန့ၣ်ဒု အါတက့ၢ်ဒီး ပှၤက့ၤထီၣ်အိၣ်ဝဲလၢဟံၣ်ပူၤ ပှၤတသီၣ်ပှၤတသဲ ပှၤအူပ့ၤပှၤမဲာ်အူဖးဆါကိးဂၤဒဲးလီၤ. ဒီးမ့မ့ၢ်လၢမိၤဆိတဂၤန့ၣ်တခီဒုဒီး အဝဲဒုပာ်သးလၢအမုာ်လီၤဒု အဝဲလဲၤဝဲဒၣ်န့ၣ် အဝဲလဲၤလီၤဒု အဝဲထံၣ်ဝဲဒၣ်လၢ ဒ်သိးတၢ်ဖုပှၢ်လၢအဝဲဆဲးသံဝဲတဂၤန့ၣ်မီနီၤ အတၢ်ဟဲယီၤလီၤဝဲဒၣ်လီၤခီန့ၣ်နၤ လၢသဝီန့ၣ် အတၢ်ဟဲယီၤလီၤခီလီၤဒုဒီး အတၢ်ဟးပာ်တရံးဝဲဒၣ် ဒ်သိးတၢ်လီၢ်န့ၣ်မီနီၤ ဒ်သိးအဝဲသ့ၣ်အိၣ်ဝဲဒၣ်သဝီလီၤဒုဒီး ဒ်သိးပှၤဟးထီၣ်ဟးလီၤဝဲဟံၣ်ကဆိးဃီကဆိးန့ၣ် ဒီးဖဲန့ၣ်လီၤဒုဒီး အဝဲထံၣ်ဝဲဒၣ်တၢ်ဖုပှၢ်တဂၤန့ၣ်ဒု အတၢ်ဟးယီၤဝ့ၢ်ဝီၤလီၤခီတဖျၢၣ်န့ၣ် ဖဲ ဒ်သိးပှၤဟံၣ်ကဆိးဃီကဆိးတကးဒံးဘၣ်န့ၣ်ဒု အတၢ်အဝဲကွၢ်ကွၢ်လီၤဒု အတၢ်န့ၣ် က့ၤဃီၤဝဲဖဲအဟံၣ်လီၤဒု တဘျီန့ၣ်ဒီး အတၢ်န့ၣ်လီၤမၢ်ယလီၤနီၤ. ပှၤဖဲန့ၣ်လီၤဒုဒီး မ့မ့ၢ်မိၤဆိတဂၤန့ၣ် ဟဲက့ၤကသါဟုကသါဟဲန့ၣ် အဝဲတဲဝဲဒၣ်အမါန့ၣ် မုၢ်ပှၢ်ဧၢ တဲဝဲဒၣ် ကျဲအီၤန့ၣ် သးထံၣ်တခွါတဲဝဲ သးကသါတန့ၢ်ဘၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢအမါတခီဒီး အတၢ်တဲဝဲန့ၣ် ဒီးဘၣ်မနုၤလဲၣ်နၤ. ဒီးအဝဲဟဲက့ၤထီၣ်လီၤဒုဒီး အမါဒု ဒ်သိးအဝဲတဲပၠးန့ၢ်ဝဲဒၣ်အမါန့ၣ်နီၤ, တၢ်ဖုပှၢ်တဂၤန့ၣ်ဒု ဟးယီၤဝဲဒၣ်လီၤပှၤခီန့ၣ်သုနီၤ, ဟးယီၤပှၤခီလီၤဒု ဟးစၢ်တရံးဝဲဒၣ်ပှၤဟံၣ်န့ၣ်, ဒီးတကးဒံးဘၣ်န့ၣ်ဒု ထွံၣ်တကျါဒု ထံၣ်အီၤလီၤဒီး ထွံၣ်န့ၣ် မီၤစံၣ်မီၤစံၣ်အီၤယလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲက့ၤနုာ်ဝဲဒၣ်လၢအဟံၣ်ပူၤ, အဟံၣ်လီၢ်လံၤပူၤလီၤဒုဒီး ဖဲလီၤဒု အတၢ်န့ၣ်လီၤမၢ်ယလီၤနၤ. ဒီးဖဲန့ၣ်လီၤဒု မ့မ့ၢ်လၢအမါတခီတၢ်တဲဝဲအီၤန့ၣ်, ဘၣ်သ့ၣ်သ့ၣ်န့ၣ်ဒုဒီး အဝဲသးတလၢာ်ဝဲဒၣ်အဟံၣ်ဒံးဘၣ်မၢ်နီၤ, သးတလၢာ်ဝဲဒၣ်အဟံၣ်ဘၣ်အဃိန့ၣ်ဒုဒီး အဝဲဒု က့ၤအိၣ်ဝဲဒၣ်လၢအဟံၣ်ပူၤလီၤနီၤ. ဒီးဖဲလီၤဒုဒီး မ့မ့ၢ်လၢအဝၤတခီတၢ်တဲဝဲအီၤန့ၣ် ဘၣ်သ့ၣ်သ့ၣ်န့ၣ်ဒုဒီး အဝဲသးတလၢာ်ဝဲဒၣ်အဟံၣ်ဘၣ်, သးတလၢာ်ဝဲဒၣ်အဖိဒီးအမါက့ဘၣ်နီၤ. ပှၤဖဲန့ၣ်လီၤဒုဒီး မ့မ့ၢ်လၢတၢ်ဖုပှၢ်တဂၤန့ၣ်တခီဒီး အဝဲဒု ဒ်သိး ပီၢ်ယၢ်လီၤက့ၤသးမၢ်နီၤ, ဘၣ်မနုၤအဃိလဲၣ် ခီဖျိလၢအဝဲ တၢ်ဖုဘှါတဂၤန့ၣ် အသံအဃိန့ၣ်ဒုဒီး အဝဲမၤသံဝဲက့လီၤအဃိန့ၣ်ဒု အသးတမုာ်ယဘၣ်နီၤ. မ့မ့ၢ်လၢ တၢ်ဖုဘှါလၢအဝဲမၤသံတဂၤန့ၣ်တခီဒုဒီး တုၤမ့ၢ်လၢတၢ်ဖုဘှါတဂၤန့ၣ် တၢ်ဖုဘှါလၢအဝဲကူၣ်သံဝဲပှၤသံလီၤဒု ဒ်သိးအဝဲတူၢ်ဘၣ်ဂ့ၤဝဲတမုာ်ယဘၣ် အဝဲဆိကမိၣ်လီၤဂ့ၤဝဲ ဒ်သိးတၢ်ကမၣ်လီၤမ့ၢ်နီၤ. တဘျီဒုဒီး ဖဲလီၤဒု အဝဲပာ်လီၤဝဲအသးန့ၣ်နီၤ ကမၤဂ့ၤလၢတၢ်ဂ့ၤတကပၤလီၤ. ခီဖျိလၢအဝဲဒ်သိး ကူၣ်အၢကူၣ်သီပှၤ ကူၣ်တုၤဒၣ်လဲာ်လၢပှၤသံမ့ၢ်နီၤ. တကးဒံးဘၣ်န့ၣ် ပှၤဖိ ပှၤမါလၢန့ၣ် ဘၣ်အိၣ်တီၢ်ဖိၣ်ဃဲမုၣ်ကမဲနီၤ. အဃိန့ၣ်ဒု အဝဲသးတမုာ်လီၤယဘၣ် တုၤလၢပှၤဝၤသံလီၤ. တကးဒံးဘၣ်န့ၣ်ဒု မ့မ့ၢ်လၢပှၤဝၤတခီဒုဒီး အဝဲသံလံသနာ်က့န့ၣ်ဒုဒီး အဝဲဒုသးတမုာ်ဝဲဒၣ်ပှၤဒူဖိသဝီဖိဘၣ်လီၤဒုဒီး အဝဲဟဲက့ၤဝဲဒၣ်ထီဘိယလီၤ တၢ်တဲအပိၢ်န့ၣ်တခီဒု ဒီးမ့မ့ၢ်လၢ သၢထံအဖိခွါပှၤအီသံးဖိ သံဝဲဒၣ်လီၤတကိးခံဂၤန့ၣ်တခီဒုဒီး ဖဲလီၤဒုဒီး အတၢ်န့ၣ်ဒုဒီး တဘျီန့ၣ်ဒု လၢသဝီပူၤန့ၣ် ပှၤထံၣ်ဝဲဒၣ်အတၢ်ဟးထီၣ်ဟးလီၤ တကးဒံးဘၣ်န့ၣ်ဒုဒီး အတၢ်ဟဲက့ၤထီၣ်ဝဲဖဲ ပှၤ ဒ်သိးတၢ်ဒီဖိမိၢ်ခံဂၤန့ၣ် အဟံၣ်အခၢးအသံန့ၣ်သုနီၤ. ပှၤထံၣ်ဝဲဒၣ်အတၢ်ဟဲက့ၤထီၣ်ဝဲဖဲဖဲန့ၣ်ခံဂၤန့ၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိး အပၢ်တခီဒီး ပှၤလဲၤတဲဝဲအီၤန့ၣ် ပှၤတဲဝဲအီၤန့ၣ် နဖိခွါန့ၣ်ဒု ပထံၣ်လၢအဝဲဟဲက့ၤထီၣ်ဝဲဖဲ ဒ်သိးဟံၣ်တဖျၢၣ်န့ၣ်မ့ၢ်နီၤ. ပှၤဖဲလီၤဒုဒီး မ့မ့ၢ်လၢအပၢ်သၢထံတခီဒီး အဝဲတဲဝဲဒၣ်န့ၣ် ဒီးတၢ်ဖိခွါဒီးတၢ်မၤဘူၣ်မၤဘါအီၤဝံၤန့ၣ်ဒီး ဘၣ်မနုၤအဃိပှၤဘၣ်ထံၣ်အီၤဒ်လဲၣ်နီၤ. အဃိန့ၣ်ဒုဒီး အဝဲသူၣ်တမုာ်သးတမုာ်ယဲဘၣ်နၤဧၢ. သူၣ်တမုာ်သးတမုာ်ဘၣ်သနာ်က့တခီဒုဒီး ဖဲလီၤဒုဒီး အဝဲဒု တၢ်ဖိခွါန့ၣ်ဒု ထီဘိန့ၣ်ဒု အတၢ်ဒုးမံမီၢ်လၢအတၢ်ဘၣ်သးအီၣ်တၢ်မ့ၢ်နီၤ. အတၢ်ဒုးမံမီၢ်လၢအတၢ်ဘၣ်သးအီၣ်တၢ် ဘၣ်သးအီၣ်မ့ၢ်နီၤ, ဒီးဘၣ်သးအီၣ်တၢ်အီၣ်တၢ်အီနီၤ. ဒီးဖဲလီၤဒုဒီး မ့မ့ၢ်လၢအပၢ်တခီဒုဒီး အဝဲဒုးမၤဝဲတဘၣ်ဘၣ်, ကဘၣ်လဲၤဒုးအီၣ်ဒုးအီဖဲလဲၣ်ဖဲလဲၣ်န့ၣ်ဒု, ဒီးတၢ်တဘျီန့ၣ်ဒု ဖဲလီၤဒုဒီး အဝဲဒုးတဲထီၣ်ဝဲဒၣ်လီၤအမါလီၤဒု, ကၠီထီၣ်ဝဲဒၣ်လီၤမ့ၤဖိထံဖိတၢ်အီၣ်တၢ်အီဒီဒူၣ်ဒီဖျၢၣ်နီၤ. ကၠီထီၣ်ဝဲဒၣ်တၢ်အီၣ်တၢ်အီဒီဒူၣ်ဒီဖျၢၣ်တဘျီဃီလီၤဒုဒီး ဖဲလီၤဒုဒီး အဝဲဒုး လဲၤထီၣ်ဝဲဒၣ်လၢတၢ်သွၣ်ခိၣ်တကပၤန့ၣ်, လဲၤထီၣ်ဝဲဒၣ်တၢ်သွၣ်ခိၣ်တကပၤလီၤဒုဒီး မ့မ့ၢ်လၢ တၢ်ဒီဖိမိၢ်ခံဂၤန့ၣ်တခီဒုဒီး အဝဲထံၣ်ဝဲဒၣ်န့ၣ်, ထံၣ်ဝဲတဘျီဃီလီၤဒုဒီး အဝဲတဲဝဲဒၣ်န့ၣ်နီၤ, အဝဲတဲဒၣ် မိၢ်မိၢ်ဧၢ တဲဝဲဒၣ်, နကွၢ်ဒီးကွၢ်ထံ ပှၤဒူဖိသဝီဖိလၢအဝဲဟဲထီၣ်ဒီးလံနီၤ, မ့ၢ်ကဝီၤစံၣ်ဒီးပှၤ, ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒီး အဝဲတဲဝဲဒၣ်န့ၣ်, တဝီၤစံၣ်ဝဲဘၣ်, ဘၣ်မနုၤအဃိလဲၣ် ပအိၣ်လီၤဖုဖုဒု, ဒ်သိးပဘၣ်ပျံၤဘၣ်ဖုးတၢ်တအိၣ်လီၤဘၣ်မ့ၢ်နီၤ. အဃိန့ၣ်တခီဒုဒီး အဝဲသ့ၣ်ဝီၤစံၣ်ပှၤတသ့လၢၤဘၣ် တန့ၢ်လၢၤဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲထံၣ်တၢ် ဒ်သိးသၢထံဒီမိၢ်ဝၤဒီဖိမိၢ်ဒီးလၢ ဒ်သိးအဝဲဟဲထီၣ်ဝဲဒၣ်န့ၣ်သုနီၤ, တၢ်ဖိအီၤဒုအိၣ်ဒံးဒီး, ဒီးတုၤမ့ၢ်လၢအဝဲဟဲထီၣ်တုၤတၢ်သွၣ်ခိၣ်ပူၤလီၤဒု လဲၤဃီၤဝဲဒၣ်လၢအဖိအပူၤလီၤဒုဒီး အဝဲဒ်သိးပာ်လီၤန့ၢ်ဝဲဒၣ်တၢ်အီၣ်တၢ်အီမ့ၤဖိထံဖိန့ၣ်နီၤ. ဒီးမ့မ့ၢ်လၢတၢ်ဖိသၣ်တဂၤန့ၣ်တခီဒုဒီး အဝဲဒု တဲဝဲဒၣ်န့ၣ် တဲဒၣ် တဲဝဲဒၣ်, မိၢ်တဲ ဝဲညါက့ၤက့ၤဒု ပကဘၣ်လဲၤဒုးအီၣ်ပပၢ်အမ့ၤဒ်အံၤမ့ၢ်နီၤ, ဘၣ်မနုၤအဃိလဲၣ်န့ၣ် ပမ့ၢ်တလဲၤဒုးအီၣ်ဒ်အံၤဘၣ်ဒု ပပၢ်ဒုဟးဃုအီၣ်တၢ်လၢအဂုၤအဂၤတဘၣ်ဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒုဒီး ဒ်သိးဖိခွါတဲအသိးန့ၣ်ဒုဒီး လၢခံလီၤဒု ဒ်သိးလဲၤပာ်ဟီၣ်န့ၢ်ဝဲဒၣ်အဝၤ အမ့ၤခိၣ်ထံခိၣ်မးမးနီၤ, လဲၤမၤကဆှီဝဲတကးဒံးဘၣ်န့ၣ်ဒုဒီး ဖဲလီၤဒုဒီး အဝဲဒုတုၤမ့ၢ်လၢအဝဲလဲၤအိၣ်ဂ့ၤလၢတၢ်သွၣ်ခိၣ်လီၤဒု ဒ်သိးတၢ်တဲအပိၢ်န့ၣ်ဒု အဝၤသနာ်က့န့ၣ်ဒုဒီး ပှၤတထံၣ်ကြီကြီလၢအဝဲ ယိးဝဲဒၣ် ဒ်သိး ခီတလါလီၤယဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲသ့ၣ်လဲၤထီၣ်အိၣ်ဂ့ၤဝဲဒၣ်လၢတၢ်သွၣ်ခိၣ်လီၤဒု ဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ တၢ်မုၢ်ဘှၢ်တဘိန့ၣ်တခီဒီး အဝဲဒုလဲၤမၤကဆှီန့ၢ်ဝဲဒၣ်အဝၤ ဒ်သိးအပူၤန့ၣ်ထီဘိန့ၣ်သုနီၤ. လဲၤမၤကဆှီလီၤဒုဒီး တုၤမ့ၢ်လၢအဝဲဟဲက့ၤမုၢ်နၤခီလီၤဒု ဒ်သိးမုၢ်ဟါလါကပီၤကဲးကဲးန့ၣ်သုနီၤ. ဖဲလီၤဒုဒီး မ့မ့ၢ်လၢအထွံၣ်တဒုန့ၣ်ဒု ကွၢ်ဝဲဒၣ်လၢ တၢ်သွၣ်ခိၣ်တကပၤန့ၣ်ဒု မ်တၢ်လဲၤကိးနီၤ. ဘၣ်ဒီး ဒုဒီးပှၤဂုၤပှၤဂၤန့ၣ်ဒုဒီး အဝဲတထံၣ်ဝဲဘၣ်နီၤ. မ့မ့ၢ်ထွံၣ်တဒုန့ၣ်ဒု ဘၣ်ဒီးကထံၣ်ဝဲအကစၢ်န့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဒီး အဝဲတဲဝဲဒၣ်အမိၢ်န့ၣ်, မိၢ်မိၢ်တဲဝဲဒၣ်, ဘၣ်သ့ၣ်သ့ၣ်န့ၣ်ဒုဒီး ပၢ်ပၢ်န့ၣ်ဒု အဝဲကကွၢ်ကၠိပှၤလီၤမၢ်နီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်တခီဒီး အဝဲတဲဝဲဒၣ်အဖိခွါန့ၣ်, ဖိခွါတဲဝဲဒၣ် အတဲကြီယကန့ၣ်တဂ့ၤမၢ်နီၤ. ဘၣ်မနုၤအဃိလဲၣ် မုၢ်ဟါတၢ်ခံးဒိၣ်ထီၣ်ယိာ်ထီၣ်လံ. အဃိန့ၣ် နဟးတဲတၢ်ယကန့ၣ်ဒု တပ့ၢ်ဘၣ်မၢ်နီၤ. ဒီးဖဲလီၤဒုဒီး မ့မ့ၢ်လၢ အဖိခွါတခီဒီး အဝဲတဲဝဲဒၣ်အမိၢ်န့ၣ်, မ့ၢ်ကဲန့ၣ်တခီဒုဒီး တၢ်တတဲနီၤယ့ၢ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ အမိၢ်တခီဒုဒီး အဝဲဒု ဆိကမိၣ်လီၤက့ၤဝဲအတၢ်အိၣ်မူန့ၣ်မ့ၢ်နီၤ. တကုာ်တကုာ်လီၤဒုဒီး အဝဲဒု ဟီၣ်ဝဲဒၣ်န့ၣ်, ဟီၣ်လီၤဒုဒီး မ့မ့ၢ်လၢအဖိခွါတခီဒီး အဝဲဒု ဆီၣ်ဝဲဒၣ်အမိၢ်န့ၣ်နီၤ. ဆီၣ်ဝဲဒၣ်အမိၢ်လီၤဒုဒီး ဖဲလီၤဒုဒီး အမိၢ်သနာ်က့တခီဒုဒီး ကွၢ်ဒီးအိၣ်ဒီးအဖိခွါအဃိန့ၣ်ဒု အဝဲပာ်ဆူၣ်အသးလီၤဒု အဝဲတဟီၣ်လီၤယ့ၢ်ဘၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်အဝဲဟဲက့ၤဟီဒု တမ့ၢ်အဆွေမျိုးဘူးတံၢ်အိၣ်ဖဲသဝီတဖျၢၣ်နီတဂၤဂၤ ဟဲက့ၤပိာ်အဝၤခံနီၤ. ဟဲက့ၤပိာ်အဝၤခံဒီး အဝၤသံသဒၣ်အဃိန့ၣ်ဒုဒီး အဝဲဒု ဒ်သိး ကဘၣ်လဲၤအိၣ်က့ၤအိၣ်ဖဲဖဲလဲၣ်ဟီဒီး က့ၤအိၣ်လဲၤအိၣ်တဘၣ်ဒီး ဒီးတကးဒံးဘၣ်န့ၣ်ဒုဒီး တၢ်တဲအပိၢ်န့ၣ်ဒု အဝဲမ့ၢ်က့ၤလီၤအိၣ်က့ၤဝဲဒၣ်လၢဝ့ၢ်ပူၤဒီး ဆွေမျိုးဘူးတံၢ်ဘၣ်ဒီးတအိၣ်က့ဘၣ်နီၤ. အတၢ်န့ၣ်လဲၤလၢန့ၣ်နးနး အိၣ်လၢနးနးယလီၤနၤဧၢ. ဒီးဖဲန့ၣ်လီၤဒုဒီး မ့မ့ၢ်လၢ တၢ်မုၢ်ဘီၣ်တဂၤန့ၣ်ခီဒီး အဝဲတဲဝဲဒၣ်အဖိခွါန့ၣ် တဲဒၣ် ဖိခွါဧၢ တဲဒၣ် အံၤဒုဒီး တုၤမ့ၢ်လၢနသးနံၣ်မ့ၢ်အိၣ်ဝဲဒၣ် 12 နံၣ်လီၤဒု ဒီးပကဒုးကၤဟီနၤဒ်သိး တၢ်ဘီမးနီၤ. ဒီးဖဲန့ၣ်လီၤဒုဒီး အဖိခွါန့ၣ်ဒုဒီး တၢ်န့ၣ်ဒု 12 နံၣ်တပှဲၤန့ၣ်က့ဘၣ်နီၤ. အဝဲတဲဝဲဒၣ်န့ၣ် တဲဒၣ် မိၢ်ဧၢ တဲဝဲဒၣ် ဒီးနမ့ၢ်ဒုးကၤဟီသးဒုဂ့ၤလီၤမးနီၤ. ဘၣ်မနုၤအဃိလဲၣ်န့ၣ် ပၢ်ပၢ်သ့ၣ်န့ၣ်ဒုဒီး အဝဲဘၣ်သးထံၣ်ဝဲဒၣ်လၢသးကၤတၢ်ဘီယုၢ်နီၤသုနီၤ. ပှၢ်ဖဲန့ၣ်လီၤဒုဒီး အဝဲဒုလဲၤတပူၤပူၤနီၣ်ဘၣ်အပၢ်လီၤနၤ. ဖိသၣ်ဖိန့ၣ် အိၣ်တပူၤပူၤနီၣ်ဘၣ်အပၢ်လီၤ. အဃိန့ၣ်တခီဒုဒီး မ့မ့ၢ်လၢအမိၢ်တခီဒုဒီး အဝဲဒုဒ်သိးသူၣ်ကညီၤသးကညီၤဘၣ်ဝဲဒၣ်အဖိခွါက့လီၤမးနီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢအဝဲဒု တၢ်ဒီဖိမိၢ်ဒီဖိပၢ်အိၣ်သၢဂၤ ဒီးအပၢ်တအိၣ်လီၤဘၣ်အလီၢ်ခံန့ၣ်ဒုဒီး ဒ်သိးအဝဲဘၣ်ကဲက့ၤမိၢ်အီၤပၢ်အီၤအဃိန့ၣ်ဒု အဖိခွါတခီဒုဒီး အဝဲဒုသ့ၣ်နီၣ်ဘၣ်ပျၢ်ဝဲဒၣ်အပၢ်ထီဘိအဃိန့ၣ်ဒု အမိၢ်သနာ်က့န့ၣ်ဒု အဝဲသူၣ်ကညီၤသးကညီၤဘၣ်ဝဲဒၣ်အဖိခွါတပှၢ်က့လီၤနၤ. ဒီးဖဲန့ၣ်လီၤဒုဒီး တုၤမ့ၢ်ဒီးလၢ အတၢ်အပိၢ်န့ၣ်ဒု စးထီၣ်ဖဲန့ၣ်လီၤဒုဒီး လၢသဝီပူၤန့ၣ်သုနီၤ. သဝီပူၤန့ၣ်ဒုဒီး ပှၤထံၣ်က့ၤဒီးဝဲဒၣ်လၢတၢ်ခံဂၤန့ၣ် တၢ်အီသံးမူခံဂၤန့ၣ် ပှၤထံၣ်ဝဲဒၣ်အတၢ်ဟးလ့လိၤဝဲဒၣ်လၢသဝီပူၤန့ၣ်နီၤ. ဟးလ့လိၤဟးဝဲဒ်သိးပှၤအီသံးဖိန့ၣ် ကပိာ်ကပၤကပိာ်ကပၤလီၤ. တဘျီန့ၣ်ဒုဒီး ဖဲလီၤဒုဒီး အဝဲသ့ၣ်ဒူဖိသဝီပူၤန့ၣ်ဒုဒီး အတၢ်န့ၣ်အၢထီၣ်ရၤထီၣ်ရုၢ်ရုၢ်လီၤနၤဧၢ. မုၢ်မ့ၢ်ဟါန့ၣ် ထွံၣ်မီထီခူတၢ်န့ၣ် ထွံၣ်မီထီခူတၢ်န့ၣ်ဒုဒီး ပှၤမ့ၢ်ကွၢ်လီၤကၠူၣ်န့ၣ်မးနီၤ ပှၤကွၢ်ကၠူၣ်လၢတၢ်ဒိၣ်ကပံာ်ကပၤသ့ၣ်မနုၤန့ၣ် ပှၤထံၣ်ဝဲဒၣ်လၢဒ်သိး တၢ်ခံဂၤန့ၣ်ဒု ဟးအီသံးအီသံးလီၤဒု ဒ်သိးအမူၤန့ၣ် အတၢ်ဟးကပံာ်ကပၤကပံာ်ကပၤန့ၣ်နီၤ. ဒီးဖဲန့ၣ်လီၤဒုဒီး ပှၤတဲထီၣ်တဲလီၤဒီးက့န့ၣ်နၤ ပှၤတဲဝဲဒၣ်န့ၣ် တၢ်လၢသဝီတဖျၢၣ်အပူၤန့ၣ်ဒု ပှၤသံဒုလီၤစှၤလံနီၤ. သနာ်က့တခီဒီး မ့မ့ၢ်လၢသထံ အဖိခွါဒီးသကိးခံဂၤန့ၣ်ဒု အဝဲဒုအသံတစိၤဘၣ်. ဘၣ်မနုၤအဃိလဲၣ် ဘၣ်ဒီးတလဲၤတက့ၤဘၣ် ကအိၣ်ဖဲဒူပူၤသဝီပူၤလီၤဧါနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢသဝီသးပှၢ်သနာ်က့တခီဒုဒီး အဝဲဒုသူၣ်စိးသးစိးလံ. ဘၣ်မနုၤအဃိလဲၣ် တၢ်မုၢ်မ့ၢ်ဟါဟါဒီး ထွံၣ်မီထီခူတၢ် ပှၤထံၣ်ဝဲဒၣ် ဒ်သိးတဲပြဲၢ်ဟဲလီၤန့ၣ်သုနီၤ. ပှၤထံၣ်တဲပြဲၢ်ဟဲလီၤဝဲဒၣ်လၢဒ်သိးတဝီခိၣ်ထီကျဲအိၣ်တဘိန့ၣ် ပှၤထံၣ်ဝဲပှၤအီသံးဖိခံဂၤန့ၣ်ဟဲလီၤန့ၣ်နီၤ. ဒီးဖဲန့ၣ်လီၤဒုဒီး တၢ်န့ၣ်ဒုလၢခံဒ်သိး လါသံလါပှဲၤလါပှဲၤပှၢ်တနၤန့ၣ်သုနီၤ. တၢ်တဲတၢ်ပိၢ်န့ၣ်ဒု ကဘၣ်ဖဲလါပှဲၤပှၢ်လါသံဒီးလါပှဲၤပှၢ်တနၤနၤဧၢ. ပှၢ်တၢ်တနၤန့ၣ်ဒု ဖဲသဝီတဖျၢၣ်န့ၣ်ပူၤနီၤ ထွံၣ်မးန့ၣ် ကယဲၢ်မ့ၢ်လၢထွံၣ်န့ၣ်ဒု မီၤတၢ်မးကိးဒူဒဲးန့ၣ်နီၤ. မီၤန့ၣ်မီၤယိယိတကးဒံးဘၣ် မီၤမးန့ၣ် မီၤကူကူကၤကၤ မီၤစံၣ်ကညီၤတၢ်ဒီးမီၤဝူဝဲ ဘၣ်မနုၤအဃိလဲၣ်န့ၣ် ဖဲန့ၣ်ဆၢကတီၢ်န့ၣ်ဒုဒီး တၢ်တဲဝဲဒၣ်ဒီး ပှၤတနီၤနီၤန့ၣ်သုနီၤ အိၣ်လၢဟံၣ်ပူၤန့ၣ်ဒုဒီး အဝဲကွၢ်ကၠူၣ်ဝဲဒၣ်န့ၣ် ကွၢ်ကၠူၣ်ဝဲဒၣ်န့ၣ်နီၤ အဝဲထံၣ်ဝဲဒၣ်လၢ တၢ်ဖုပှၢ်လၢအသံဆူၣ်သံကၠီၤတဂၤန့ၣ် အဝဲဟဲလီၤမးန့ၣ်နီၤ ဟဲလီၤယီၤဝဲဒၣ်လီၤပှၤခီတကးဒံးဘၣ်န့ၣ်ဒုဒီး အမဲာ်သၣ်ချံန့ၣ် ပှၤကွၢ်ကၠူၣ်န့ၣ် အတၢ်ဖျါမးဂီၤကွံကနၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒုဒီး တုၤမ့ၢ်လၢအဝဲဟဲလီၤပိာ်ဝဲဒၣ်အကျဲန့ၣ် ဟဲလီၤပိာ်ဟဲလီၤပိာ်လီၤဒု အဝဲက့ၤဃီၤဝဲဒၣ်လၢအဟံၣ်တကပၤန့ၣ်လီၤဒု အတၢ်န့ၣ်ဒုဒီး လီၤမၢ်ဝဲက့လီၤနီၤ. အဃိန့ၣ်တခီဒုဒီး ဖဲလီၤဒုဒီး မ့မ့ၢ်ထွံၣ်တကျါန့ၣ်ဒုဒီး အဝဲကွၢ်ကၠိဖဲပှၤဟံၣ်န့ၣ်ဒုဒီး မီၤမ့ၢ်မီၤ မီၤမ့ၢ်မီၤယ့လီၤနၤဧၢ. ပှၤမီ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 ၤအတၢ်န့ၣ်ဒု မီၤဘူးတုၤလၢမုၢ်ကဝါလီၤဒုဒီးမး အတၢ်န့ၣ်လီၤပ့ၤလီၤနၤ. ဒီးဖဲန့ၣ်လီၤဒုဒီး ပှၤဒူဖိသဝီဖိန့ၣ်ဒုတဲလီၤဝဲသးလံ အံၤဒုဒီးတကဲထီၣ်လၢၤဘၣ်နီၤ, ဘၣ်မနုၤအဃိလဲၣ် ဟံၣ်တဖျၢၣ်န့ၣ်ဒု လဲၤဒွဲၣ်အူထီၣ်ဂ့ၤ လဲၤမၤလီၤပှီၢ်ဂ့ၤနီၤ, မ့ၢ်တဒွဲၣ်အူမၤလီၤပှီၢ်ဘၣ်ဒီး အကစၢ်ဒု ဘၣ်သ့ၣ်ဒု လဲၤတသ့က့ၤတသ့ လဲၤတဖျိးက့ၤတဖျိးဘၣ်. ပှၤဖဲန့ၣ်လီၤဒုဒီး ပှၤလဲၤကးဝဲဒၣ်တဝီသးပှၢ်န့ၣ်နီၤ, ပှၤလဲၤကးတဝီသးပှၢ်လီၤဒု တဝီသးပှၢ်သနာ်က့အီၤဒုဒီး တၢ်ပှၤတအိၣ်လီၤယဘၣ်လီၤဒု အဝဲဟ့ၣ်ဝဲဒၣ်အခွဲးန့ၣ် တုၤမ့ၢ်လၢပှၤဟ့ၣ်ခွဲးလီၤဒုဒီး ဖဲလီၤဒုဒီး အဝဲဒု ပှၤဒွဲၣ်အူထီၣ်က့ၤဝဲဒၣ်ဟံၣ်တဖျၢၣ်န့ၣ်နီၤ. ပှၤဒွဲၣ်အူထီၣ်က့ၤဝဲဒၣ်ဟံၣ်တဖျၢၣ်န့ၣ်ဝံၤလီၤဒုဒီး မ့မ့ၢ်ဒီး ဒ်သိးတၢ်တဲအပိၢ်န့ၣ်ဒု ဒ်သိးအဖိဒီးအမါတခီန့ၣ်သုနီၤ, အဝဲနၢ်ဟူဝဲဒၣ်လၢပှၤဒွဲၣ်အူထီၣ်က့ၤ အဟံၣ်လီၤဒုဒီး သူၣ်တမုာ်သးတမုာ်ယဘၣ်, သူၣ်တမုာ်သးတမုာ်ဘၣ်သနာ်က့ မၤဝဲတဘၣ်ယဘၣ်နီၤ. ဒီးဖဲန့ၣ်လီၤဒုဒီး အဝဲအိၣ်ဝဲဖဲတၢ်သွၣ်ခိၣ်န့ၣ်ဒု တယံာ်တမီၢ်လီၤဒု အဖိခွါသနာ်က့ သးနံၣ်န့ၣ်ဒု 12 နံၣ်ပှဲၤယလီၤ တၢ်တဲအပိၢ်န့ၣ်ဒု တုၤမ့ၢ်လၢ 12 နံၣ်ပှဲၤလီၤဒုဒီး မ့မ့ၢ်လၢအမိၢ်တခီဒီး အဝဲတဲဒၣ်အဖိခွါန့ၣ်, တဲဒၣ်ဖိခွါဧၢ, တဲဒၣ်အံၤဒုဒီး သးကလဲၤဆှၢနၤလၢဖၠၣ်လီၤမးနီၤ. ဒီးတကးဒံးဘၣ်န့ၣ်ဒု သးကဒုးကၤထီၣ်နၤဒု တပှဲၤန့ၣ်မးနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢအဖိခွါတခီဒု အဝဲတဲဝဲဒၣ်န့ၣ် အၢ တဲဝဲဒၣ် မိၢ်ဧၢတဲ နမ့ၢ်ဒုးကၤထီၣ်သးဒု သးကကၤက့လီၤမးနီၤ. တဘျီဒုဒီး ဖဲလီၤဒုဒီး မိၢ်န့ၣ်ဒု လဲၤထီၣ်ဆှၢဝဲအီၤလၢဖၠၣ်န့ၣ်နီၤ. တုၤမ့ၢ်လၢအမိၢ်လဲၤထီၣ်ဆှၢအီၤဖၠၣ်လီၤဒုဒီး အမိၢ်လဲၤတဲဝဲဒၣ်လီၤ ဖုသီခါန့ၣ် တဲဝဲဒၣ်ဖုသီခါဧၢ တဲဒၣ်အံၤဒုဒီး သးဖိခွါဒု သးကဒုးကၤအီၤဒုလၢတၢ်ဘီမးနီၤ. ဘၣ်မနုၤအဃိလဲၣ်န့ၣ် ဒ်သိးအပၢ်သ့ၣ်သးကမုာ်န့ၣ်မးနီၤ, အပၢ်ဒီးသးကမုာ်, အပၢ်တထံၣ်လၢအနီၢ်ခိဘၣ်သနာ်က့ဒု အကလၤဒု မ့ၢ်ထံၣ်ဝဲန့ၣ် အသးမုာ်လီၤမးနီၤ. အဃိန့ၣ်တခီဒုဒီး သးကဒုးကၤထီၣ်က့ၤ သးဖိခွါတဂၤလၢတၢ်ဘီနီၤ. တဘျီဒုဒီး ဖဲလီၤဒုဒီး တုၤမ့ၢ်လၢအဝဲကဒုးကၤထီၣ်ဝဲဒၣ် အဖိခွါတၢ်ဘီလီၤဒု မ့မ့ၢ်လၢတၢ်တနၤန့ၣ်ဒုဒီး အဝဲမံမီၢ်ဝဲဒၣ်န့ၣ်နီၤ, မံမီၢ်ဝဲဒၣ်အဝၤဟဲတဲအီၤန့ၣ်, အဝၤဟဲတဲအီၤ မုၢ်ပှၢ်ဧၢနီၤ, အံၤဒုဒီး သးသးမုာ်လံ, ဘၣ်မနုၤအဃိလဲၣ် ခီဖျိနဟ့ၣ်ဒုးကၤထီၣ်နဖိခွါတၢ်ဘီမးနီၤ, သးဖိခွါတၢ်ဘီလၢအဃိန့ၣ်ဒု ဒီးတကးဒံးဘၣ်န့ၣ်ဒုဒီး မၢသးဖိခွါန့ၣ်ဒု စူးတီၢ်န့ၢ်သးဒု သးကလဲၤဘၣ်က့ၤဒၣ်ဝဲကျဲလၢအဟိအပျီနီၤ. ဒီးသးကထံၣ်ဘၣ်က့ၤဒၣ်ဝဲဒၣ်တမူတကိးလၢအဂ့ၤအဝါ, ဒီးဖဲလီၤဒုဒီး တုၤမ့ၢ်လၢအဝဲဒုးမံမီၢ်ဝဲဒၣ် အမါဒ်န့ၣ်ဝံၤလီၤဒုဒီး ဖဲလီၤဒုဒီးအမါန့ၣ် တကၠိၢ်ဖိလီၤဒုဒီး အမါန့ၣ် မံနီၣ်ထီၣ်ယ့ၢ်လီၤနီၤ. တုၤမ့ၢ်လၢမံနီၣ်ထီၣ်တဘျီဃီလီၤဒုဒီး ဖဲလီၤဒုဒီး အဝဲဆိကမိၣ်ထီၣ်ဝဲဒၣ်န့ၣ်နီၤ, ဘၣ်ဒီးဒု အဝၤဒုဒ်သိးပှၤတဲအသိးန့ၣ်နီၤ, အဝဲတစိာ်ဒ်သိးလဲၤသ့က့ၤတသ့ဒံးဘၣ်န့ၣ်သုနီၤ. ဘၣ်ဒီးဒုကမ့ၢ်အနီၢ်ကီၢ်လီၤနီၤ, သနာ်က့တဘျီဒု ခဲအံၤဒု တုၤမ့ၢ်လၢအဝဲဒု ဒုးကၤထီၣ်ဝဲဒၣ်အဖိခွါတၢ်ဘီလီၤ မ့ၢ်ဝံၤလီၤဒု ဒ်သိး ကမၢဒၣ်အဖိခွါန့ၣ်ဒု မ့ၢ်ဘၣ်တၢ်တဘျီလၢ်လၢ်န့ၣ်ဒုဒီး ကနီၣ်ဘၣ်ဒၣ်အပၢ်လၢတၢ်ထိကဖၣ်အပူၤန့ၣ်သုနီၤ. ဒီးဖဲလီၤဒု တုၤမ့ၢ်လၢအဝဲဆိကမိၣ်ဝဲဝံၤလီၤဒု အတၢ်န့ၣ်မုၢ်ဝါလီၤဒီး ဂ့ၤထၢၣ်ဖီဝဲဒၣ်စိန့ၣ်နီၤ. ဂ့ၤထၢၣ်ဖီဝဲဒၣ်စိဝံၤလီၤဒုဒီး အဝဲလဲၤကၠီၤဆှၢဝဲဒၣ်လၢဖၠၣ်ကကနးနးယ့ၢ်လီၤနီၤ. ဒီးတၢ်န့ၣ်ဒုဒီး မ့မ့ၢ်ဒီးလၢခံဒီးတနၤလီၤဒု တၢ်တဲအပိၢ်သၢထံဖုဘှၢ်န့ၣ်သုနီၤ. သၢထံဖုဘှၢ်န့ၣ်ဒုဒီး အဖိခွါဒီးတကိးန့ၣ် အဖိခွါန့ၣ် အတၢ်ဟဲက့ၤဒုးမံမီၢ်အီၤလံ. အတၢ်တဲဝဲအီၤန့ၣ် ပၢ်ဧၢ, ခဲခါအံၤဒုဒီး တၢ်ဖုဘှၢ်လၢအသံဆူၣ်သံစိးတဂၤန့ၣ် အဖိခွါဒု ကၤထီၣ်တၢ်ဘီလီၤနီၤ. တကးဒံးဘၣ်န့ၣ်ဒုဒီး တၢ်ဖုဘှၢ်လၢကဲဒၣ် အမၤသ့ၣ်တဂၤန့ၣ် အဝဲကကၤထီၣ်တၢ်ဘီအံၤလီၤ. အဃိန့ၣ်တခီဒီး နလဲၤမၢထူကဖၣ်န့ၢ်သးတၢ်လၢသးဂီၢ်ယ့ၢ်မးနီၤ, ဒ်သိးသးကလဲၤက့ၤဖျိးက့ၤန့ၣ်, တကးဒံးဘၣ်န့ၣ်ဒုဒီး အဝဲဒု မ့ၢ်အီၣ်စိတဘျီလၢ်လၢ်န့ၣ်မးနီၤ, အီၣ်စိမ့ၢ်ဝံၤလီၤဒုဒီး ဒ်သိး မ့ၢ်ဆူၣ်ဆၣ်ကၠီၤမ့ၢ်အိၣ်လီၤဒု မ့ၢ်လဲၤဟ့ၣ်ဒုးအီၣ်ကွၢ်အသးယ့ၢ်မးနီၤ. ပှၢ်ဖဲလီၤဒုဒီး အဝဲဒုးမံမီၢ်ပၢ်ဝံၤလီၤဒု အပၢ်သနာ်က့တခီဒု နီၣ်ထီၣ်ဝဲဒၣ်တၢ်မံမီၢ်ဝံၤလီၤဒုဒီး လၢခံတနံၤလီၤဒု အတၢ်ပှၤဒုးကၤထီၣ်ဝဲဒၣ် ဒ်သိးတၢ်မုၢ်ဘှၢ်တဂၤန့ၣ် အဖိခွါတၢ်ဘီန့ၣ်သု, တုၤမ့ၢ်လၢပှၤဒုးကၤထီၣ်ဝဲဒၣ်တၢ်မုၢ်ဘှၢ်တဂၤန့ၣ် အဖိခွါတၢ်ဘီဝံၤတဘျီဒုဒီး ဖဲလီၤဒုဒီး မ့မ့ၢ်လၢအဖိခွါတခီဒုဒီး အဝဲမ့ၢ်ဖိသၣ်လၢအနၢ်လိၤယ့ၢ်လီၤနီၤ. မ့ၢ်ဖိသၣ်လၢအနၢ်လိၤအဃိန့ၣ်ဒုဒီး ဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု ဒ်သိးမုၢ်ဝါထီၣ်တပှဲၤသီခါသ့ၣ် ဟးဒိးအီၣ်စိန့ၣ်သုနီၤ. ဟးဒိးအီၣ်စိလီၤဒုဒီး မ့မ့ၢ်လၢတပှဲၤဖိပၢ်န့ၣ်တခီဒုဒီး အဝဲဒိးအီၣ်စိန့ၢ်န့ၣ်ဒု အဝဲတအီၣ်ဝဲဘၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲကဒုးအီၣ်ဆိဝဲဒၣ်လၢ ဒ်သိး ပှၤလၢလၢအသံဆူၣ်သံစိး ပှၤလၢအဝဲလဲၤတဖျိက့ၤတဖျိ ပှၤလၢလၢ ဒ်သိး အသံသနာ်က့န့ၣ်ဒုး အသၣ်ဝံၤလီၤဒိအိၣ်တကျါန့ၣ်မ့ၢ်နီၤ. တဘျီန့ၣ်ဒီး ဖဲလီၤဒုး အဝဲလဲၤဒိးစိန့ၢ်လီၤဒုးဒီး အဝဲလဲၤကၠီဝဲဒၣ်လၢတၢ်သွၣ်ခိၣ်န့ၣ်, လဲၤကၠီဝဲတၢ်သွၣ်ခိၣ်လီၤဒုးဒီး အဝဲဒုး လဲၤတဲဝဲဒၣ်ဒ်သိးသူၣ်ဘၣ်ယၤစးဝါခိးဝဲဒၣ်တၢ်သွၣ်ခိၣ်ကစၢ်တဂၤန့ၣ်နီၤ. အဝဲတဲဒၣ်ဖုဖးဒိၣ်တဲဝဲဒၣ်, အံၤဒုးဒီး သးကဟဲဟ့ၣ်ဒုးအီၣ်သးပၢ် ဒ်သိးသးပၢ်တမူတကိးတကးဒံးဘၣ်န့ၣ်ဒုး ပှၤလၢအသံဆူၣ်သံစိး ပှၤလၢအတအီၣ်ဘၣ်တအီဘၣ် ပှၤလၢအလီၤဒိသၣ်ဝံၤသ့ၣ်တဖၣ်အဂီၢ်မ့ၢ်နီၤ, သးကဟ့ၣ်ဒုးအီၣ်ကဲဒၣ် သးမ့ၤတခါမ့ၢ်နီၤ, လၢတၢ်လဲၤဒိးစိန့ၣ် ကဲဒၣ်န့ၢ်တတဘျီအဃိန့ၣ်ဒုး သးကဟ့ၣ်ဒုးအီၣ်ဝဲသ့ၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢဖုခိးဝဲဒၣ်တၢ်သွၣ်ခိၣ်ကစၢ်တဂၤန့ၣ်တခီဒုးဒီး ဒ်သိးဒီး အတပှဲၤဖိပၢ်န့ၣ်ဒုး အဝဲသူၣ်အိၣ်သးအိၣ်ဘၣ်ဝဲဒၣ် ပှၤလၢလၢအသံဆူၣ်သံစိးသ့ၣ်တဖၣ်အဂီၢ်န့ၣ်သုနီၤ. တဘျီဒုးဒီး ဖဲလီၤဒုးဒီး ဖုသးပှၢ်န့ၣ်ဒုးဒီး အဝဲလဲၤပာ်လီၤန့ၢ်ဝဲဒၣ်န့ၣ် တုၤမ့ၢ်လၢအဝဲလဲၤပာ်လီၤန့ၢ်ဝဲဝံၤလီၤဒုးဒီး မ့မ့ၢ်လၢတပှဲၤဖိတပၢ်န့ၣ်တခီဒုးဒီး အဝဲက့ၤဝဲဒၣ်လၢအဖၠၣ်န့ၣ်နီၤ. က့ၤဝဲဒၣ်လၢအဖၠၣ်လီၤဒုးဒီး အဝဲဘါဒၣ်ဝဲဒၣ်တဘျီလၢ်လၢ်န့ၣ်ဒုး နီၣ်ဘၣ်ဝဲဒၣ်အပၢ်လၢအတၢ်ထုကဖၣ်အပူၤကိးဘျီဒဲးလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး တၢ်တနၤန့ၣ်ဒုးဒီး တၢ်တဲအပိၢ်န့ၣ်ဒုး မ့မ့ၢ်လၢအမါတခီဒုးတချုးလၢအမံဒံးဘၣ်န့ၣ်သုနီၤ, အဝဲကွၢ်ဃီၤဝဲဒၣ်တၢ်လၢတၢ်သွၣ်ခိၣ်လီၤဒုး အဝဲတဲဝဲဒၣ်အဝၤန့ၣ်နီၤ, တဲဒၣ်ဖုဘၣ်ဧၢတဲ, တဘျီညါဒုးဒီး ဒ်သိးတၢ်လၢလၢနသူၣ်လီသးလီ နမုၢ်လၢ်သ့ၣ်တဖၣ်န့ၣ် သးမၤလၢပှဲၤနၤဝံၤလၢာ်လံနီၤ. အဃိန့ၣ်ဒုးဒီး သးမုၢ်လၢ်လၢလၢ နကလဲၤဖျိး နကက့ၤဖျိးက့ၤ နကလဲၤတိၢ်ဘၣ်က့ၤတမူတကိးလၢအဂ့ၤ နကလဲၤဘၣ်က့ၤဝဲဘျ့ဘျ့ဆှီဆှီနီၤ. ဒီးဖဲလီၤဒုး တၢ်တဲအပိၢ်န့ၣ်ဒုး တုၤမ့ၢ်လၢအဝဲတဲကၠိဝဲဒၣ်အဝၤဒ်န့ၣ်ဝံၤတဘျီဃီလီၤဒုး အထွံၣ်ဖိတဒုနီၤ အထွံၣ်ဖိတဒုန့ၣ်ဒုး ကွၢ်ဃီၤဝဲဒၣ်တၢ်သွၣ်ခိၣ်န့ၣ် မၤဝဲဒၣ်လဲၤကိးနီၤ. ဘၣ်မနုၤအဃိလဲၣ် ဘၣ်သ့ၣ်န့ၣ်ဒုး အဝဲကထံၣ်ဝဲဒၣ် ဒ်သိးအကစၢ်တဂၤန့ၣ်သုနီၤ. အဝဲဒုး အမါတဲအီၤဒ်န့ၣ်လီၤဒုးဒီး အဝဲဒုးမဲာ်ထံကလီၤကၢ်သုနီၤ. သနာ်က့တခီဒုး ဖဲလီၤဒုးဒီး ထွံၣ်တဒုန့ၣ်ဒုး ကွၢ်ဃီၤတၢ်သွၣ်ခိၣ်န့ၣ် မၤတၢ်မ့ၢ်မီၤ မၤတၢ်မ့ၢ်မီၤနီၤ. ဒီးဖဲလီၤဒုးဒီး အဝဲကိးဃာ်ဝဲဒၣ်ထွံၣ်န့ၣ် တဲဒၣ် ထွံၣ်ဖိတဲ မၤတၢ်တဂ့ၤနီၤ. ဒီးကစၢ်ဒုးကလဲၤဘၣ်က့ၤဒီးအဝဲကျဲလၢအဘျ့ဆှီနီၤ. ဒီးဖဲလီၤဒုးဒီး တုၤမ့ၢ်လၢလၢ တၢ်မုၢ်ဘှၢ်တဂၤန့ၣ်ဒုး အဝဲအိၣ်ဝဲဒၣ်ဖဲတၢ်သွၣ်ခိၣ်န့ၣ်ဒုးဒီး တုၤဒၣ်လဲာ်လၢအဖိခွါန့ၣ်ဒုး အဝဲကၤထီၣ်က့ၤတပှဲၤလီၤဒုး လၢခံလီၤဒုးဒီး တၢ်မုၢ်ဘှၢ်တဂၤန့ၣ်တခီဒုးဒီး အဝဲဒုးတၢ်တဘျီန့ၣ်ဒုး အဝဲတဲဝဲဒၣ်ဒ်သိးသူၣ်ဘၣ်ယၤစးဝါခိးဝဲဒၣ် တၢ်သံ တၢ်သွၣ်ခိၣ်ကစၢ်န့ၣ်ဂၤန့ၣ်သုနီၤ. တၢ်သွၣ်ခိၣ်ကစၢ်လီၤဒုးဒီး အဝဲတဲဝဲဒၣ်န့ၣ် တဲဒၣ်ဖုဧၢ တဲဝဲ အံၤဒုးဒီးတဘျီညါဒုး သးသနာ်က့န့ၣ်ဒုးဒီး သးကလဲၤဃုအိၣ်ဂ့ၤတၢ်လီၢ်လၢလၢဒ်သိးပှၤ ဒူပူၤသဝီပူၤယလီၤမးနီၤ. အဃိန့ၣ်တခီဒုးဒီး ခီဖျိလၢနတူၢ်လိာ်သးဖဲတၢ်သွၣ်ခိၣ်ကၠိၣ်လီၢ်အဃိန့ၣ်ဒုးဒီး သးသူၣ်ခုသးခုသး ဒ်သိးသးစံးဘျုးစံးဖှိၣ်ဘၣ်နၤဒိၣ်မးနီၤ. တဘျီန့ၣ်ဒီးဖဲလီၤဒုး တုၤမ့ၢ်လၢတၢ်မုၢ်ဘှၢ်န့ၣ်ဒုးဒီး အဝဲတဲဒၣ်ဖုဒ်န့ၣ်ဝံၤလီၤဒုး အဝဲကၠီထီၣ်က့ၤတၢ်ဘိၣ်တၢ်စၢၤ မူထီၣ်က့ၤဝဲဒၣ်လီၤအထွံၣ်ဖိန့ၣ်သုနီၤ. ကိးက့ၤဝဲဒၣ်အထွံၣ်ဖိလီၤဒုး အဝဲတၢ်တဲအပိၢ်န့ၣ်ဒုး ဘၣ်ဒီးက့ၤလီၤအိၣ်က့ၤဝဲဒၣ်လၢအလီၢ်အကျဲလၢညါ ဒ်သိးအခိဝ့ၢ်လၢညါကအုန့ၣ်က့လီၤနီၤ. ဒီးဘၣ်မနုၤအဃိလဲၣ် ဖဲလီၤဒုးဒီး မ့မ့ၢ်လၢလၢအပှဲၤဖိတပၤန့ၣ် သနာ်က့တခီဒုးဒီး တၢ်န့ၣ်ဒုး အိၣ်ဝဲဖဲဖၠၣ်န့ၣ်သုနီၤ. အိၣ်ဝဲဖဲဖၠၣ်လီၤဒုးဒီး လၢခံကတၢၢ်လီၤဒုးဒီး အဝဲဒုးသ့ၣ်ညါဝဲဒၣ်လၢ ဒ်သိးအတကၢ်မုၣ်အမိၢ်န့ၣ်သုနီၤ. အမိၢ်န့ၣ်က့ၤအိၣ်က့ၤဝဲဒၣ်လၢခူလၢဝ့ၢ်လီၤဒုးဒီး ဖဲလီၤဒုးဒီး အကစၢ်ညါက့ၤက့ၤန့ၣ်တုၤ အဝဲတုၤမ့ၢ်လၢလၢ ကအိၣ်ဝဲဖဲ 14, 15 လီၤဒုးဒီး အဝဲက့ၤလီၤပၠးကၠိၣ်က့ၤဝဲဒၣ်အမိၢ်န့ၣ်နီၤ. က့ၤလီၤဃုသ့ၣ်ညါက့ၤဝဲဒၣ်အမိၢ်တၢ်လီၢ်တၢ်ကျဲလီၤဒုးဒီး ဖဲလီၤဒုးဒီး အမိၢ်သနာ်က့က့ၤအိၣ်က့ၤဝဲဒၣ်လၢအခိဝ့ၢ်လီၤဒုးဒီး အတၢ်န့ၣ်ဒုးဖံးအီၣ်မၤအီၣ်ဒီး အတၢ်န့ၣ်ကကိးညါထီၣ်က့ၤစဲးဖိစဲးဖိလီၤဒုးဒီး လၢခံန့ၣ် အတၢ်စ့ပျ့ၣ်ထီၣ်က့ၤနီၤ. အတၢ်စ့ပျ့ၣ်ထီၣ်က့ၤလီၤဒီး အတပှဲၤဖိသနာ်က့က့ၤလိာ်ဃုအဘၣ်အဃိန့ၣ်ဒုး အတပှဲၤဖိသနာ်က့ဒီးက့ၤအိၣ်က့ၤဝဲဒၣ်လၢ ဝ့ၢ်ပူၤတကပၤလၢဖၠၣ်န့ၣ်သုနီၤ. မ့မ့ၢ်လၢလၢ ဒ်သိးတၢ်မုၢ်ဘှၢ်တဘိန့ၣ်တခီဒုးဒီး အဝဲအိၣ်က့ၤဝဲဒၣ် ဒ်သိးထံၣ်က့ၤဝဲဒၣ်လၢအဖိခွါန့ၣ်သုနီၤ. ထံၣ်က့ၤဝဲဒၣ်လၢအဖိခွါလီၤဒီး ဖဲလီၤဒုးဒီးဖိမုၣ်ခံဂၤန့ၣ်ဒုး အဝဲဒုးထံၣ်က့ၤလိာ်သးလီၤဒီး သူၣ်ခုသးခုလီၤဒီးကတၢၢ်ဖဲယံၤလီၤနီၤ. အဃိန့ၣ်တခီ တၢ်တဲဖိတဖျၢၣ်ဒီးကတၢၢ်ဝဲဖဲယံၤလီၤ. တၢ်တဲဖိတဖျၢၣ်ဒုး ထီတစဲးဖိယံၤနီၤ. အဃိတၢ်တဲဖိတဖျၢၣ်ဒုး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒီး ဃ့ဝံသးစူၤဘၣ် ဒီပုၢ်ဝဲၢ်ဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ဒိကနၣ်တၢ်ဖိကိးဒံနီၢ်ဂၤဒဲး ကိးဆူၣ်အိၣ်ချ့. မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.